ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, ခဲအံၤ တူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဒံးဘၣ်ဒီး ဒီပုၢ်ဝဲၢ်သ့ၣ်တဖၣ်ဒိကနၣ်ဘၣ် Rain Gold Karen Story Channel အံၤန့ၣ် မ့ၢ်ဘၣ်သူၣ်ဘၣ်သးန့ၣ်ဒီး ဟ့ၣ်ဂံၢ်ဟ့ၣ်ဘါပှၤလၢ subscribe, like ဒီး share ဒီး comment သ့န့ၣ်လီၤ. ကဲ ခဲအံၤန့ၣ် ပကလဲၤလၢပတၢ်တဲန့ၣ်လီၤ. မံလိဧၢ, ဟ့ၣ် မံလိ. ခီဖျိလၢပှၤကိးတၢ်သီၣ်လၢဟံၣ်မဲာ်ညါအဃိသတးန့ၣ်, မံလိတဂၤ အိၣ်လၢဟံၣ်လီၢ်ခံတကပၤန့ၣ် ဘိသံးလီၤမဲာ်ထံတခီခီဒီး လၢတၢ်ကရီကဒါအပူၤန့ၣ် ကိးဆၢက့ၤဝဲဒၣ်န့ၣ်လီၤ. ယအိၣ်လၢဟံၣ်လီၢ်ခံယဲၢ်, ဘၣ်လၢယထိသ့လီၤမဲာ်ထံအဃိသတးန့ၣ်, မတၤတဂၤလဲၣ်. အိ, မံလိတဂၤ, စံးအုၣ်ထီၣ်တစဲးဖိဘျီဒုန့ၣ် ကလံၤကျိၤဖိသ့ၣ်မနုၤသ့ၣ်ဆီတလဲထီၣ်သးသု. တၢ်ကလုၢ်ဝဲန့ၣ် ပှၤတဲတၢ်သီၣ်အဝဲအံၤန့ၣ်, မံလိန့ၣ် သ့ၣ်ညါဝဲဒၣ်န့ၣ်လီၤနီၤ, မ့ၢ်မတၤတဂၤတဲဒၣ်လဲၣ် မတၤတဂၤကလုၢ်လဲၣ်န့ၣ်နီၤ. မ့ၢ်ဝဲဒၣ်မၢ်လ့ခ့လီၤယၤဒီး, အဝဲန့ၣ် ညီနုၢ်န့ၣ် အတဲဒၣ် ဖဲအထးခိၣ်ကထီၣ်လီၤယၤဒီးနီၤ. မံလိန့ၣ် သ့ၣ်ညါဝဲဒၣ်လၢမၢ်လ့တ့ၣ်ကိးအဃိသတးန့ၣ်နီၤ, ထီးညၣ်လၢအဝဲကဖီအီၣ်ဝဲဒၣ်လၢကမဟါအဂီၢ်န့ၣ်န့ၣ်နီၤ, အဝဲတဖိပာ်ခူသူၣ်ဝဲဒၣ်န့ၣ်လီၤနီၤ. မံလိ, နၤတဂၤအံၤဧါ, နမ့ၢ်န့ၢ်စ့န့ၣ်ဧါ, မ့ၢ်နနီၣ်ဘၣ်က့ၤဧါလၢနကဘၣ်လီၤယကွ့န့ၣ်. အိ, မၢ်လ့တ့ၣ်, လၢအံၤ လၢအံၤ, ဟဲထီၣ်လၢအံၤသု, ဆ့ၣ်နီၤလၢယဲၢ်. တဆ့ၣ်နီၤလၢၤဘၣ်, ဟ့ၣ်လီၤလၢယကွ့မ့ၢ်ချ့ဟီ. မၢ်လ့တ့ၣ်န့ၣ်နီၤ, ကဘၣ်န့ၢ်ဝဲဒၣ်ကမၣ်လၢမံလိအိၣ်န့ၣ် 30000 န့ၣ်လီၤ. မံလိန့ၣ်နီၤ, အိၣ်ဝဲဒၣ်ဒီးအဖိသၢဂၤအဃိသတးန့ၣ်နီၤ, ဘၣ်မၤဝဲတနံၤမးအီၣ်ဘၣ်ဝဲတနံၤန့ၣ်လီၤ. အဃိသတးန့ၣ်န့ၣ် အဆင်တပြေအါအါဘၣ်နီၤ. မံလိန့ၣ်နီၤ, အဖိလၢအဆံးကတၢၢ်တဂၤအိၣ်ဖျဲၣ်ဝံၤတယံာ်ဘၣ်န့ၣ်နီၤ, အဝၤန့ၣ် န့ၢ်ကဒီးမါလၢသီတဂၤဘျီဒုန့ၣ် စံၣ်ပိာ်လီၤသးခံဘျီဒုန့ၣ် ပာ်တ့ၢ်ဝဲဒၣ်မံလိန့ၣ်လီၤနီၤ. စးထီၣ်ဖဲအဝၤပာ်တ့ၢ်အီၤဝံၤအလီၢ်ခံန့ၣ် မံလိတဂၤ အိၣ်တ့ၢ်က့ၤဝဲဒၣ်ဒီးအဖိသၢဂၤဘျီဒုန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဟီၣ်ခိၣ်အတၢ်ကီတၢ်ခဲသ့ၣ်တဖၣ်ဒီး ဘၣ်ဂုာ်ကျဲးစၢးလဲၤခီဖျိဝဲဒၣ်န့ၣ်လီၤနီၤ. မံလိတဂၤ မုၢ်မ့ၢ်ဝါထီၣ်န့ၣ်နီၤ, တီထီၣ်ဝဲဒၣ်ဒီးတၢ်ဒိးတၢ်လၣ်သ့ၣ်တဖၣ်ဒီး မံလိန့ၣ်နီၤ အိၣ်ဝဲဒၣ်လၢသဲက့တဝီန့ၣ်လီၤ. ဘျီဒုန့ၣ်နီၤ အဝဲတီထီၣ်ဒီးတၢ်ဒိးတၢ်လၣ်သ့ၣ်တဖၣ်န့ၣ်နီၤ အဝဲကလဲၤဆါတၢ်အဂီၢ်န့ၣ်နီၤ အဝဲကဘၣ်လဲၤဝဲဒၣ်လၢကါဂ့ၤ ကါလၢအလဲၤလၢညောင်ပင်သာမြို့သစ်တကပၤန့ၣ်နီၤ အဝဲကဘၣ်လဲၤခိးဒိးဝဲဒၣ်ကါတခိၣ်န့ၣ် အသဝီဒီး အသဲက့သဝီဒီး ကါဂ့ၤန့ၣ် အဘၢၣ်စၢၤအိၣ်ဝဲဒၣ် 1 မိုင်န့ၣ်လီၤနီၤ. မံလိန့ၣ် လဲၤဝဲဒၣ်ကိးဂီၤဒဲးန့ၣ်လီၤနီၤ. တုၤလၢဒိးထီၣ်ဝဲဒၣ်လိုင်းကားနီၤ, ဒိးထီၣ်ဝဲဒၣ်လိုင်းကားလၢလဲၤဝဲဒၣ်လၢမြို့သစ် ညောင်ပင်သာမြို့သစ်တကပၤန့ၣ်ဝံၤဘျီဒုန့ၣ် စးထီၣ်ဖဲန့ၣ် မံလိတဂၤန့ၣ်နီၤ လၢခိၣ်လိၤန့ၣ်ဒီးတၢ်ဒိးတတီၤယၤဒီးနီၤ ဟးဆါဝဲဒၣ်တၢ်ဒိးနုာ်လီၤကျဲတဘိ ဟးထီၣ်ကျဲတဘိနီၤ တကုလဲၤလဲၤန့ၣ်လီၤနီၤ. ဘၣ်ကိးနံၤနံၤလၢမံလိတဂၤဆါတၢ်မ့ၢ်တမုာ်ဘၣ်န့ၣ်နီၤ 3 နၣ်ရံၣ်မးမံလိန့ၣ် ဟးက့ၤဘၣ်န့ၣ်လီၤနီၤ. တုၤလၢက့ၤတုၤလၢဟံၣ်န့ၣ်နီၤ တၢ်ဆၢကတီၢ်ဘၣ်ဝဲဒၣ်လၢ 5 နၣ်ရံၣ်လံန့ၣ်လီၤနီၤ. တၢ်မၤလၢတၢ်တီဆါအီၣ်တၢ်ဒိးနီၤ နုာ်လီၤကျဲတဘိ ဟးထီၣ်ကျဲတဘိန့ၣ် ကဲဝဲဒၣ်မံလိအတၢ်အိၣ်မူပူၤန့ၣ်နီၤ ကိးမုၢ်နံၤဒဲးအတၢ်ဖံးတၢ်မၤန့ၣ်လီၤနီၤ. မံလိတဂၤနီၤ တီဆါတၢ်တနံၤအဂီၢ်န့ၣ်န့ၣ်နီၤ အသ့ၣ်ဝဲ ဒီဖိမိၢ်အဂီၢ်န့ၣ် ပီယၢၤန့ၣ်လီၤနီၤ. စ့ပိၢ်စ့မိၢ်နာ်ဂ့ၤသ့ၣ်တအိၣ်ဘၣ်နီၤ, စ့လၢကဟဲနုာ်လီၤလၢကျဲလၢအဃၣ်ဃၢၤနာ်ဂ့ၤသ့ၣ်န့ၣ်တအိၣ်ဘၣ်အဃိသတးန့ၣ်နီၤ မံလိဒီးအဖိသၢဂၤအံၤန့ၣ်နီၤ ဘၣ်သူဆွံတၤဘၣ်အီၣ်ဆွံတၤဝဲဒၣ်န့ၣ်လီၤ. တၢ်အရ့မ့ၢ်ဒိၣ်နီၤ လၢဟံၣ်ပူၤဃီပူၤတၢ်လိၣ်အရ့မ့ၢ်ဒိၣ်န့ၣ်နီၤ မံလိတဂၤ လဲၤဝဲဒၣ်လၢမၢ်လ့ခ့ၣ်အိၣ်ဘျီဒုန့ၣ်နီၤ လဲၤဃ့လိာ်ဝဲဒၣ်မၢ်လ့ခ့ၣ်အကျိၣ်စ့သ့ၣ်န့ၣ်လီၤနီၤ. တဘျီလၢ်လၢ်လၢ မံလိန့ၣ် မ့ၢ်လိၣ်ဘၣ်စ့န့ၣ် လဲၤဝဲဒၣ်လၢမၢ်လ့တ့ၣ်အိၣ်န့ၣ်လီၤနီၤ. လဲၤဟံးန့ၢ်ဝဲဒၣ်အစ့သ့ၣ်တဖၣ်န့ၣ် မ့ၢ်န့ၢ်က့ၤစ့န့ၣ် ဟ့ၣ်လီၤကဒါက့ၤ ဝံၤဘျီဒုဒီးဟံးကဒါက့ၤန့ၣ် အတၢ်န့ၣ် လဲၤသးနီၤ အူတရံးသးကါန့ၣ်န့ၣ် ဖးယံာ်လံန့ၣ်လီၤနီၤ. အခါအံၤန့ၣ် မံလိန့ၣ်နီၤ အဘၣ်ဟ့ၣ်ဝဲဒၣ် မၢလံတ့ၣ်အကမၣ်အံၤန့ၣ်နီၤ မ့ၢ်ဒွးထီၣ်က့ၤအကမၣ်လီၢ်လံၤဒီး အကမၣ်အသီနီၤ အကွ့အသီဒီးအကွ့လီၢ်လံၤန့ၣ်နီၤ အိၣ်ဝဲဒၣ်3000လံန့ၣ်လီၤနီၤ. မၢလံတ့ၣ်ဧၢ, လၢယၤနာ်က့ၤသ့ၣ်ယၤနၤတချုးလီၤ. ယကဟ့ၣ်လီၤနၤခဲလၢာ်ဒုး ဟ့ၣ်လီၤနၤတန့ၢ်ဒံးဘၣ်မး, ဟံၣ်ပာ်ဆိတဝးမးနီၤ မၢလံတ့ၣ်နီၤ. ဟံၣ်ပာ်ဆိနီတကလးဘျဲၣ်သု, ယကဟ့ၣ်လီၤဆိနၤတကလးဘျဲၣ်နီၤ, နီၤမၢလံတ့ၣ်နီၤ. နီတလးဒီးန့ၣ်ယၤ, အိၣ်တီၢ်တကလးဘျဲၣ်န့ၣ် ယကလီၤဒၣ်ဝဲနၤခဲလၢာ်နီၤ မၢလံတ့ၣ်နီၤ, ဝံသးစူၤလီၤ. ကန့ၢ်ဝဲလဲၣ်, ယသ့ၣ်ညါနီၤနထိဆဲးပီၤန့ၣ်, ယအဲၣ်ဒိးန့ၢ်က့ၤယကွ့ခဲလၢာ်လီၤ, ဟ့ၣ်လီၤက့ၤယကွ့ခဲလၢာ်. မၢလံတ့ၣ်ဧၢ, ယဆဲးပီၤန့ၣ်ယၤ, ယထိဆဲးပီၤန့ၣ် ယဲၢ်ပီၢ်ပှ့ၤလီၤ. ဘျီဒုန့ၣ်ယၤ, ယဘၣ်လီၤယကမၣ်န့ၣ်လၢပှၤဃၣ်ဃၢၤနၤအံၤသ့ၣ်န့ၣ် ယဘၣ်လီၤက့ၤမး. အဃိသတးန့ၣ်မးနီၤ မၢလံတ့ၣ်နီၤ. မၢလံတ့ၣ်ဧၢ, ဝံသးစူၤဟံးဆိပာ်တကလးဘျဲၣ်ဘၣ်လီၤနီၤ. နီတလးဒီးန့ၣ်ယၤ, အိၣ်တီၢ်တကလးဘျဲၣ်န့ၣ် ယကလီၤနၤခဲလၢာ်လီၤ. နီၢ်ကီၢ်လီၤ မၢလံတ့ၣ်ဧၢ, ယအၢၣ်လီၤနၤ နၢ်ဟူဧါ. နၤဒုးနမၤလံနီၤ, မ့ၢ်ကၢ်န့ၣ် ကၢ်သိးနတၢ်အၢၣ်လီၤအတၢ်န့ၣ်နီၤ, နီတလးဒီးဒုး စ့တကလးဘျဲၣ်န့ၣ် နဘၣ်လီၤက့ၤယၤခဲလၢာ်လီၤ. စ့တကလးဘျဲၣ်န့ၣ် နမ့ၢ်တလီၤယၤခဲလၢာ်ဘၣ်ဒုး ကဟူထီၣ်သၣ်လီၤဒီသဝီလီၤနသ့ၣ်ညါ. ဟဲကၠီ ဟဲကၠီ ဟဲကၠီ, တၢ်တကလးဘျဲၣ်န့ၣ်. မံလိတဂၤထုးထီၣ်ဝဲဒၣ်စ့လၢအသးနါပှၢ်လိၤဒီးနီၤ ချံးပာ်ဝဲဒၣ်ဒီး တဲဖိတစဲးဖိန့ၣ်လီၤနီၤ. ဖဲန့ၣ် ထုးထီၣ်ဘျီဒုန့ၣ် ဟ့ၣ်လီၤက့ၤဝဲဒၣ် မၢလတ့ၣ်န့ၣ်လီၤနီၤ. မံလိဧၢ, ယက့ၤလံနီၤ, နီတလးဒီးန့ၣ် ယအဲၣ်ဒိးန့ၢ်က့ၤယစ့ခဲလၢာ်လီၤ. ယတအဲၣ်ဒိးနၢ်ဟူလၢတၢ်ဒ်အံၤဒ်န့ၣ်ဒ်န့ၣ်နီတမံၤဘၣ်နီၤ. မ့ၢ်ဧါ, မၢလံတ့ၣ်, တဘၣ်လိၣ်နကိၢ်ဘၣ်, စံးဆၣ် ယကဟ့ၣ်လီၤဒၣ်ဝဲ. တုၤလၢမၢလံတ့ၣ်တဂၤက့ၤမး, မံလိတဂၤ ထုးထီၣ်ဝဲဒၣ် ထိးညၣ်ဘိၣ်လၢအပာ်ခူသူၣ်ဃာ်ဝဲဘျီဒုန့ၣ် ဒိးလီၤက့ၤဝဲဒၣ်ဒီး ဖီအီၣ်တ့ၤအီၣ်ဝဲဒၣ်န့ၣ်လီၤ. ဖဲမဟါတနံၤန့ၣ် ခီဖျိလၢမံလိန့ၣ်နီၤ ထိဝဲဒၣ်ဆဲးပီၤယဲၢ်ပီၢ်ပှ့ၤအဃိသတးန့ၣ်နီၤ, တဂီၤညါအံၤန့ၣ် လဲၤထုးထီၣ်ဝဲဒၣ်စ့ခံကလီၢ်န့ၣ်လီၤနီၤ. အထိဝဲဒၣ်ဆဲးတကွဲးန့ၣ်နီၤ ယဲၢ်ပီၢ်အဃိသတးန့ၣ် အတၢ်ပီၤန့ၣ်န့ၢ်ဝဲဒၣ်လၢစ့ပယီၤန့ၣ် ခံကလီၢ်န့ၣ်လီၤနီၤ. ညီနုၢ်န့ၣ် တၢ်လၢမံလိအံၤန့ၣ် အဝဲမ့ၢ်န့ၢ်စ့ဘၣ်ဆၣ်သနာ်က့န့ၣ်နီၤ စ့န့ၣ်တအိၣ်ဘၣ်လၢအစုပူၤယံာ်ယံာ်ဘၣ်. အဝဲမ့ၢ်န့ၢ်ထီၣ်စ့န့ၣ်နီၤ အကမၣ်နီၤ ကမၣ်ကစၢ်သ့ၣ်တဖၣ်န့ၣ်နီၤ ပှၤလၢအဝဲဟံးပာ်အကွ့သ့ၣ်တဖၣ်န့ၣ် ဟဲဖျါထီၣ်လၢအံၤတဂၤ လၢန့ၣ်တဂၤန့ၣ်နီၤ အဝဲဘၣ်လီၤက့ၤဝဲလၢန့ၣ်တဂၤတစဲး လၢအံၤတဂၤတစဲးဒီး အတၢ်တအိၣ်တီၢ်က့ၤလၢအစုပူၤနီတဘးလၢၤဘၣ်န့ၣ်လီၤနီၤ. မံလိတဂၤ တပှ့ၤန့ၢ်ဘၣ်အဖိသၢဂၤအံၤန့ၣ်နီၤ အတၢ်ကူတၢ်ကၤအသီလၢၤဘၣ်န့ၣ် ဖးယံာ်လံ. အဃိသတးန့ၣ်နီၤ ဖဲမံလိတဂၤန့ၢ်ဝဲဒၣ်စ့ဆၢကတီၢ်န့ၣ်နီၤ ပှ့ၤန့ၢ်ဝဲဒၣ်အဖိမုၣ်ဖိခွါသ့ၣ်တဖၣ်ဆ့ကၤတဂၤတစိၢ်န့ၣ်လီၤနီၤ. ဘျီဒုန့ၣ် မံလိန့ၣ် ပှ့ၤပာ်ဝဲဒၣ်အံသၣ်သိအဆိကမိၣ်ညၣ်အုၣ်ပသၢဂီၤပသၢဝါသ့ၣ်ယါဒီးနီၤ ဒီးဃုဘ့ၣ်ဃုသးသ့ၣ်မနုၤသ့ၣ်ဘျီဒုန့ၣ်နီၤ မံလိတဂၤ အစ့လၢအထိဆဲးပာ်ဝဲဒၣ်ယဲၢ်ပီၢ်ပှ့ၤတၢ်န့ၢ်ခံကလီၢ်အံၤန့ၣ်နီၤ အတၢ်အိၣ်တီၢ်က့ၤဝဲဖဲ တကလီၢ်ဘျဲၣ်တစဲးဖိန့ၣ်လီၤနီၤ. စ့လၢအိၣ်တီၢ်သ့ၣ်တဖၣ်အံၤဒုး ယထီဘိတဘူၣ်လၢၤဘၣ်. သူလၢာ်ဂ့ၤဒုး တသ့ဘၣ် မံလိန့ၣ်နီၤ ဆိကမိၣ်ထီၣ်ဝဲဒၣ်ဒ်န့ၣ်န့ၣ်လီၤ. အဖိလၢအဆံးတဂၤန့ၣ် ခဲမဟိတနံၣ်န့ၣ်နီၤ ကဘၣ်ထီၣ်တပွဲလံ ကဘၣ်မၤတပွဲအယွဲၢ်တုၤလံအဃိသတးန့ၣ် မံလိတဂၤဆိကမိၣ်ဝဲဒၣ် စ့သ့ၣ်တဖၣ်အံၤဒုး ဖဲယန့ၢ်ဒီကိၣ်လိၣ်ခါအံၤဒုး မၤလီၤမၢ်က့ၤအီၤဒုးတကဲထီၣ်ဘၣ်. အဃိသတးန့ၣ်နီၤ ခဲအံၤကီးန့ၣ် ယမ့ၢ်လဲၤအိၣ်ခိးဒီးကါလၢယလဲၤဆါ မြို့သစ် ညောင်ပင်သာရွာတကပၤန့ၣ်နီၤ ယလဲၤဆါတၢ်တကပၤန့ၣ် ယကလဲၤပှ့ၤဝဲဒၣ်ထူဖိနီတစဲးတမှဲးဖိယါဒီးနီၤ တကုာ်တကျီဖိယါဒီး မ့ၢ်န့ၢ်ထူဖိတခါန့ၣ်ဒီး ယကပာ်ဃာ်ထူဝဲန့ၣ်ဒီး ခဲမဟိတနံၣ်လီၤဒုးန့ၣ် ယကဒုးထီၣ်ဝဲဒၣ်ယဖိအဆံးကတၢၢ်တဂၤအံၤ အတပွဲယါဒီးနီၤ ကမၤတပွဲဝဲဒၣ်အဖိအဆံးကတၢၢ်တဂၤအံၤတပွဲန့ၣ်လီၤနီၤ. မံလိန့ၣ် ဆိကမိၣ်ထီၣ်ဝဲဒၣ်ဒီး တိာ်ပာ်ဝဲဒၣ်ဒ်န့ၣ်န့ၣ်လီၤနီၤ. မံလိတဂၤ ဆိကမိၣ်ထီၣ်ဝဲဒၣ်ဒီး ထံၣ်တမှံပၠးဝဲခီခီဧါသၢနီၤ. နံၤကမှံထီၣ်ပၠးဝဲဒၣ်လၢဖၣ်ကပူၤန့ၣ် ဃဲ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 န့ၣ်လီၤနီၤ. ဖဲန့ၣ်အဆၢကတီၢ်န့ၣ် တၢ်သီၣ်ထီၣ်လၢ မိၢ်ဧၢ, ယဟၢဖၢလီၤဘဲလံ. ဖဲန့ၣ်မး မံလိတဂၤ နီၣ်ထီၣ်က့ၤသးလၢအတၢ်ဆိကမိၣ်ပူၤန့ၣ်လီၤနီၤ. ဖိခွါ, ကမံလီၤ ကမံလီၤ. မံလိတဂၤ တဲဝဲဒၣ်အဖိဒ်န့ၣ်ဝံၤဘျီဒုန့ၣ် ခွဲးခွးထီၣ်ပၠးဝဲဒၣ်ဒီးကသူန့ၣ်လီၤ. တၢ်တဟါန့ၣ်န့ၣ် မ့ၢ်ဝဲဒၣ်မံလိသ့ၣ်အဒီဖိမိၢ်ပှဲၤဒီးတၢ်သူၣ်ခုသးခုဒီး လီၤဂာ်ဒ်သိးကဲထီၣ်ဘၣ်သထ့သ့ၣ်ခိၣ်ဖးဒိၣ်တဂၤအသိးန့ၣ်လီၤနီၤ. တအီၣ်ဘၣ်ကသူတၢ်ဖံးတၢ်ညၣ်ဘၣ်န့ၣ် ဖးယံာ်လံအဃိသတးန့ၣ်နီၤ, ဒီဖိမိၢ်လွံၢ်ဂၤန့ၣ်န့ၣ် စိလီၤခိၣ်အီၣ်တပှၢ်တၢၢ်န့ၣ်န့ၣ်နီၤ, မိးထီၣ်ခိၣ်မးတချုးဘၣ်န့ၣ်လီၤ. တုၤလၢမုၢ်ဝါထီၣ်ဘျီဒုန့ၣ် မံလိတဂၤဂုာ်ကျဲးစၢးဒီးဂဲၤဆၢထၢၣ်ဝဲဒၣ်လၢအလီၢ်မံပူၤန့ၣ်လီၤ. ဘၣ်မနုၤဃိလဲၣ်န့ၣ်နီၤ, မံလိတဂၤပှဲၤဒီးတၢ်သူၣ်ခုသးခုန့ၣ်လီၤ. တနံၤညါအံၤန့ၣ် အဝဲကလဲၤပှ့ၤဝဲဒၣ်ထူဖိတစဲးတမှဲး အဃိသတးန့ၣ်တမ့ၢ်ယါနီၤ. အဝဲဂဲၤဆၢထၢၣ်ကိးဘျီကိးဘျီန့ၣ်နီၤ, တဂီၤထဲအံၤဘၣ်နီၤ, ဂီၤဘၣ်ဆၣ်သနာ်က့န့ၣ် တဂီၤတထဲအံၤဘၣ်နီၤ. ဘၣ်ဆၣ်သနာ်က့တဘျီညါအံၤ အဝဲပၢၢ်ထီၣ်န့ၣ်နီၤ, အဝဲဂဲၤဆၢထၢၣ်န့ၣ် ဂီၤမ့ၢ်ဒံး အဝဲဟးတီဆါအီၣ်ဒၣ်ဒံးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် လၢအသးပူၤန့ၣ် အဲၣ်ဒိးလဲၤတုၤလၢကါဂ့ၤလံနီၤ. လၢညောင်ပင်သာကါဂ့ၤန့ၣ် အဝဲအဲၣ်ဒိးလဲၤတုၤချ့ချ့လံယၤဒီးနီၤ. ဒိထီၣ်ဝဲဒၣ်မ့ၤတကပၤဘျီဒုန့ၣ်နီၤ, လၢခမဆါဂီၢ် အဖိသ့ၣ်ကအီၣ်အဂီၢ်န့ၣ်နီၤ, ဖီအီၣ်တ့ၤအီၣ်ဝဲဒၣ်န့ၣ်လီၤ. ဖီအီၣ်တ့ၤအီၣ်ဒၣ် မၤတ့ၢ်တၢ်လၢအဖိသ့ၣ်တဖၣ်အဂီၢ်ဝံၤခဲလၢာ်ဘျီဒုန့ၣ်, တီထီၣ်ဝဲဒၣ်အတၢ်ဒိးတတီဒီးနီၤ, ဟဲဃီၤဝဲဒၣ်လၢကါဂ့ၤန့ၣ်လီၤနီၤ. တုၤလၢအဝဲလဲၤတုၤလၢကါဂ့ၤဘျီဒုန့ၣ်နီၤ, ဒိးထီၣ်ဝဲဒၣ် လိုင်းကား ဘျီဒုန့ၣ် လဲၤတုၤဝဲဒၣ်လၢ ညောင်ပင်သာမြို့သစ် န့ၣ်လီၤနီၤ. သဝီလၢ ဝ့ၢ်တဖျၢၣ်လၢအဝဲလဲၤဆါတၢ်ဒိးန့ၣ်လီၤနီၤ. တုၤလၢအဝဲလဲၤတုၤလီၤဒုန့ၣ်နီၤ, အဝဲတဖိလဲၤဆိဝဲဒၣ်လၢထူဆိုင် န့ၣ်လီၤနီၤ. ဘၣ်လၢထူအပှ့ၤထီၣ်အဆၢကတီၢ်အဃိသတးန့ၣ်နီၤ, မံလိန့ၣ်နီၤ, အစ့တယၢဘၣ်န့ၣ်လီၤ. နီၢ်ဧၢ, ယကမၤဖဲတကလီၢ်တပဲတပၢ်န့ၣ်လီၤမး, လၢအါမ့ၢ်အံၤဒုးယမၤတန့ၢ်ဘၣ်. အီ မ့ၢ်နီၤ, မ့ၢ်ကကန့ၣ် နကန့ၢ်ဝဲဒၣ်ဖဲတၢ်တဒူၣ်အံၤအကျါလီၤအံၤ, ကွၢ်န့ၢ်သု, ကွၢ်လၢနကွၢ်ဂ့ၤန့ၣ်. ပှၤဆါထူကစၢ်န့ၣ်နီၤ, နဲၣ်ပၠးအီၤန့ၣ် လၢဖဲတကလီၢ်တပဲတပၢ်န့ၣ်ယါဒီးနီၤ, ထူန့ၣ်. လီၤဒုန့ၣ် ဒုးနဲၣ်ဝဲဒၣ်အီၤလၢနၢ်ဒ့းဖိတခိၣ်န့ၣ်လီၤနီၤ. နၢ်ဒ့းဖိတခိၣ်အံၤန့ၣ်နီၤ, အကဲဝဲဒၣ် နၢ်ဒ့းထူဖိတခိၣ်လၢလီၤအဲၣ်လီၤကွံဒိၣ်မးန့ၣ်လီၤနီၤ. မံလိန့ၣ် ဆိကမိၣ်ထီၣ်က့ၤဝဲဒၣ်လၢ လၢယကစၢ်အယွဲၢ်အံၤဒုး ယကဒံးအဂီၢ်ဒုး တကြၢးလၢၤဘၣ်ယဲမး. အဃိသတးန့ၣ် မံလိတဂၤဆိကမိၣ်တၢ်တကၠိၢ်ဖိန့ၣ်လီၤ. မ့ၢ်ပာ်လၢစ့အီၤဒီး စ့ကလၢာ်. အဃိသတးန့ၣ်န့ၣ် ဒ်သိးစ့သုတလၢာ်ဝံၤတဂ့ၤန့ၣ် ယကပှ့ၤပာ်လီၤယဲ. ယကပှ့ၤဘျီဒုန့ၣ် တမ့ၢ်လၢယကဒံးဘၣ်မး, ယကဒုးဒံးပာ်စၢၤယဖိမုၣ်ယါဒီး. မံလိန့ၣ်နီၤ ဆၢတဲာ်လီၤအသးဒ်န့ၣ်န့ၣ်လီၤ. မ့ၢ်ကၢ်န့ၣ် အဝဲန့ၣ် အလီၤတဲာ်စးလဲၣ်နီၤ. အီ မ့ၢ်ကၢ်န့ၣ် ယကကၠီၤကွၢ်န့ၢ်နၤယါဒီးနီၤ. မံလိတဂၤ ခိးကနၣ်ဝဲအပှ့ၤန့ၣ် အသးတနီၤနီၤတရဲၣ်ရဲၣ်န့ၣ်လီၤနီၤ. ဖဲန့ၣ် ဆိုင်ကစၢ်ထူကစၢ်န့ၣ်နီၤ တဲက့ၤအီၤလၢ ကလီၤတဲာ်ဝဲဒၣ် 90000 ဘျဲၣ်မးနီၤ. ဖဲန့ၣ် မံလိတဂၤ သးခုထီၣ်ဝဲဒၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်နီၤ နၢ်ဒ့းတခိၣ်အံၤန့ၣ် ယၢဝဲဒၣ်ဒီးအစ့လၢအိၣ်ဒီးအီၤန့ၣ်လီၤ. အဃိသတးန့ၣ် မံလိန့ၣ်သးခုန့ၣ်လီၤ. ဖဲန့ၣ် မံလိန့ၣ်တဲဝဲဒၣ်လၢ နီၢ်ဧၢ ယကံနၢ်ဒ့းတခိၣ်အံၤလီၤနီၤ. နတစိာ်န့ၢ်ယၤနီတစဲးလၢၤယၤ, နတမၤလီၤန့ၢ်ယၤအပှ့ၤနီတစဲးလၢၤယၤ. အီ မ့ၢ်စိာ်န့ၢ်နၤဟီဒုဒီး ကန့ၢ်ဖဲ 90000 ဒီးဃုမၢလီၤနီၤ. မ့ၢ်စိာ်ဒိၣ်မ့ၢ်န့ၣ်ဒုး လီၤဒိၣ်မ့ၢ်န့ၣ်ဒုး လီၤတန့ၢ်လၢၤဘၣ်နီၤ. မံလိတဂၤ ပှ့ၤဝဲဒၣ်နၢ်ဒ့း, နၢ်ဒ့းန့ၣ် အကဲဝဲဒၣ်ကၢ်သိးလါအဂီၤန့ၣ်လီၤနီၤ. ကၢ်သိးလါတက့ဖိယါဒီးနီၤ, နၢ်ဒ့းတဆူၣ်န့ၣ်ယါဒီးနီၤ. မံလိတဂၤ ပှ့ၤဝဲဒၣ်နၢ်ဒ့းလါဂီၤတခိၣ်အံၤဝံၤဘျီဒုန့ၣ် ဟးက့ၤဝဲဒၣ်န့ၣ်လီၤ. မံလိအတၢ်ဟးက့ၤလၢဟံၣ်ကျဲဒီတဘိအံၤန့ၣ်နီၤ, ပှဲၤဒီးတၢ်သူၣ်ခုသးခုန့ၣ်လီၤ. ဘၣ်မနုၤဃိလဲၣ်, လၢမံလိအတၢ်အိၣ်မူပူၤန့ၣ်နီၤ, ထူန့ၣ်တဲတဂ့ၤ, အိၣ်ထဲဒ့ၣ်ထီၣ်ကမၣ်ယူၤလဲလဲလီၤ, တမ့ၢ်ဧါနီၤ. အဃိသတးန့ၣ် မံလိတဂၤ အကစၢ်ပှ့ၤန့ၢ်ဝဲဒၣ် န့ၢ်ဘၣ်ဝဲဒၣ်ဒီးထူနၢ်ဒ့းဖိတခိၣ်ဒီး ကစၢ်သူၣ်ခုသးခုဝဲဒၣ်တကတၢၢ်ထီၣ်ထီၣ်လၢၤဘၣ်န့ၣ်လီၤနီၤ. မံလိတဂၤ က့ၤတုၤလၢဟံၣ်တဘျီဃီန့ၣ်နီၤ, ကိးန့ၢ်ဝဲဒၣ်အဖိမုၣ်အဒိၣ်တဂၤန့ၣ်လီၤ. ဖိမုၣ်ဧၢ, ဟဲလၢတထံၣ်. အံၤမိၢ်မိၢ်ကဒုးဒံးထီၣ်နၤနၢ်ဒ့းတခိၣ်. မိၢ်ဒုးဒံးပာ်စၢၤနၤဒၣ်လီၤနီၤ. တမ့ၢ်မိၢ်ဟ့ၣ်နၤလံအပၢ်လံတမ့ၢ်ဘၣ်နီၤ. တၢ်အံၤန့ၣ် လၢနပုၢ်အဆံးကတၢၢ်တဂၤန့ၣ် ခဲမိၢ်တနံၣ်န့ၣ် အမ့ၢ်ထီၣ်တပှဲၤခဲကီးန့ၣ် ပကဘၣ်က့ၤဆါက့ၤလီၤ. တမ့ၢ်မိၢ်ဟ့ၣ်လီၤနၤဘၣ်နီၤ, မိၢ်ဒုးဒ့ၣ်ဆိနၤဒၣ်လီၤ နၢ်ဟူအဖိမုၣ်. မ့ၢ်မိၢ်. ဘၣ်မနုၤဃိလဲၣ်န့ၣ် မံလိအဖိမုၣ်အဒိၣ်တဂၤအံၤန့ၣ် အိၣ်ဝဲဒၣ် 14 နံၣ်လံအဃိသတးန့ၣ်နီၤ, ကဲဝဲဒၣ်မံလိတဲတၢ်သ့ၣ်တဖၣ်န့ၣ်နီၤ နၢ်ပၢၢ်ဝဲဒၣ်လံဒီး တၢၣ်ပီၣ်တၢၣ်ပီလိာ်သးတၢ်ဒီးအဖိမုၣ်ခံဂၤအံၤန့ၣ် ကျၢထီၣ်ဝဲဒၣ်ကယီကယီလံန့ၣ်လီၤနီၤ. မ့မ့ၢ်လၢမံလိအဆွေမျိုးအဘူးအတံၢ်သ့ၣ်တဖၣ်န့ၣ်နီၤ, ခီဖျိလၢမံလိသ့ၣ်န့ၣ် ဖှီၣ်ဝဲနးဝဲဒိၣ်မးအဃိသတးန့ၣ်နီၤ အသ့ၣ်ဝဲတအဲၣ်ဒိး ဒီဘူးဒီတံၢ်ဘၣ်နီၤ, အသ့ၣ်ဝဲတအဲၣ်ဒိးကဲဝဲဒၣ်ဆွေမျိုးဘၣ်. အဃိသတးန့ၣ် တကနၣ်ဃုာ်မံလိနီတဂၤဘၣ်န့ၣ်လီၤနီၤ. အဃိသတးန့ၣ် တၢ်မ့ၢ်ကဲထီၣ်သးတမံၤမံၤတမျိုးမျိုးနီၤ, မ့ၢ်ဘၣ်တဲတၢ်မ့ၢ်အိၣ်တမံၤမံၤတမျိုးမျိုးန့ၣ်နီၤ, မံလိန့ၣ် တၢၣ်ပီၣ်တၢၣ်ပီတၢ်ဒီး အဖိမုၣ်နူနူဝ့န့ၣ်လီၤနီၤ. မံလိအဖိမုၣ်နူနူဝ့န့ၣ်နီၤ, အသးနံၣ်အိၣ်ဖဲ 14 နံၣ်ဘၣ်ဆၣ် အသ့ၣ်ဝဲတၢ်အိၣ်မူန့ၣ် ဘၣ်လဲၤခီဖျိဝဲဒၣ်ဟီၣ်ခိၣ်အတၢ်ဆီၣ်တံၢ်မၤနၢၤဒီး ဟီၣ်ခိၣ်တၢ်ဖှီၣ်တၢ်နးအါတလၢအဃိသတးန့ၣ်နီၤ, အသးနံၣ်မ့ၢ်အိၣ်ထဲ 14 နံၣ်ဘၣ်ဆၣ်သနာ်က့န့ၣ်နီၤ, ဆိကမိၣ်တၢ်ပဲာ်ထံနီၤဖးတၢ်ဒ်သိးပှၤသးပှၢ်တဂၤအသိးန့ၣ်လီၤနီၤ. နူနူဝ့န့ၣ်နီၤ, အိၣ်ဝဲဒၣ်ကၠိ 5 တီၤဘျီဒုန့ၣ် ဘၣ်ဟးထီၣ်ဝဲဒၣ်န့ၣ်လီၤ. ဘၣ်မနုၤဃိလဲၣ် ခီဖျိလၢထီၣ်အံၤကၠိတန့ၢ်လၢၤဘၣ်နီၤ, အမိၢ်ကဆှီအီၤနာ်က့သ့ၣ်န့ၣ်နီၤ ကျိၣ်ဖိစ့ဖိတအိၣ်လၢၤဘၣ်အဃိသတးန့ၣ် နူနူဝ့အံၤန့ၣ်နီၤ ဘၣ်ဟးထီၣ်က့ၤဝဲဒၣ်လၢကၠိန့ၣ်လီၤ. မ့ၢ်ဝံၤန့ၣ် ဆၢကတီၢ်ဖဲအမိၢ်လဲၤဆါတၢ်ဒိးတၢ်လၣ်လၢ မြို့သစ်နီၤ, သဝီသ့ၣ်တဖၣ်အဆၢကတီၢ်န့ၣ်နီၤ, နူနူဝ့အံၤန့ၣ် အိၣ်ခိးလၢဟံၣ်ဒီး အိၣ်တ့ၢ်လၢဟံၣ်ဒီးနီၤ ကွၢ်ထွဲဝဲဒၣ်အပုၢ်သ့ၣ်တဖၣ်န့ၣ်လီၤနီၤ. အဝဲမ့ၢ်ဖိမုၣ်အဒိၣ်ကတၢၢ်တဂၤလၢ အမိၢ်မံလိ ပာ်ဂံၢ်ပာ်ဘါဘၣ်အီၤ ဒိၣ်ကတၢၢ်န့ၣ်လီၤနီၤ. သ့ၣ်ဝဲဒီဖိမိၢ်သ့ၣ်တဖၣ်န့ၣ်နီၤ အိၣ်ဝဲဒၣ်ပကတဲလၢတၢ်ဆၢကတီၢ်အိၣ်ထီၣ်ဝဲဒၣ်လၢ 6 လါယါဒီးနီၤ, တုၤဃီၤဝဲဒၣ်လၢတၢ်ဆၢကတီၢ် 6 လါန့ၣ်နီၤ, ဘၣ်တနံၤလၢ နူနူဝ့ဝဲလဲၣ် sorry နီၤ, မံလိန့ၣ် လဲၤဆါဝဲဒၣ်ဆၢကတီၢ်န့ၣ်နီၤ, လဲၤဆါတၢ်ဝံၤဘျီဒုန့ၣ် ဟးက့ၤတုၤလၢဟံၣ်ဆၢကတီၢ်န့ၣ်နီၤ, တထံၣ်ဝဲဒၣ်အဖိမုၣ်နူနူဝ့ဘၣ်နီၤ. ထံၣ်ဝဲဒၣ်အဖိမုၣ်လၢအခၢၣ်သးတဂၤဒီး အဖိခွါအဆံးကတၢၢ်တဂၤ ဂဲၤလိာ်ကွဲဒၣ်လၢဟံၣ်မဲာ်ညါန့ၣ်လီၤနီၤ. မ့မ့ၢ်လၢအဖိမုၣ်ဒိၣ်ကတၢၢ်နူနူဝ့တဂၤဟီဒုန့ၣ် တထံၣ်ဝဲဒၣ်လၢဟံၣ်ဘၣ်. ဖိမုၣ်လၢ်လၢ်ဝ့ဧၢ, နနီၣ်မး, တသ့ၣ်ညါဘၣ်မး. အကလဲၤဖဲလဲၣ် အကက့ၤဖဲလဲၣ်န့ၣ် အတတဲနသုနီတမံၤဧါ. ဖဲမဆါန့ၣ်အိၣ်ဧဲမး. ဘျီဒုန့ၣ် တဲဒၣ်လၢကလဲၤဃုအီၣ်ကိၣ်ယၤ, ဘျီဒုဒီးပတထံၣ်အီၤလၢၤဒီးမး. မံလိတဂၤ တၢ်ကိၢ်တၢ်ဂီၤထီၣ်ဝဲဒၣ်လံန့ၣ်လီၤ. ဘၣ်မနုၤဃိလဲၣ် အဖိမုၣ်နူနူဝ့န့ၣ် 14 နံၣ်လံနီၤ, မုၣ်ကနီၤလိၣ်ဘိထီၣ်ဝဲဒၣ်တစဲးဖိလံန့ၣ်လီၤ. အဃိသတးန့ၣ်နီၤ မံလိတဂၤအံၤန့ၣ် တစံးဆးဝဲဒၣ် တသးတုၤဝဲဒၣ်အဖိမုၣ်အံၤဘၣ်န့ၣ်လီၤနီၤ. ဒ်သိးပှၤကွၢ်ထွဲပှၤဖိမုၣ်ဖိခွါနီၤ, ဒ်သိးပှၤကဟုကယာ်ဝဲပှၤဖိန့ၣ် မံလိတဂၤကဟုကယာ်ဝဲတန့ၢ်ဘၣ်. ဘၣ်မနုၤဃိလဲၣ် ကစၢ်ဟီဒုဒီး ဘၣ်ဟးတီဆါအီၣ်တၢ်နီၤ. အဃိသတးန့ၣ် မံလိတဂၤန့ၣ် အဝဲလိၤလိုက်ဘၣ်ဝဲနီၤ, အဝဲအဲၣ်ဝဲအဖိသ့ၣ်တဖၣ်အံၤဒိၣ်မးန့ၣ်လီၤနီၤ. ဘၣ်ဆၣ်သနာ်က့ အဖိမုၣ်နူနူဝ့န့ၣ်နီၤ မ့ၢ်ဟးတကၠိၢ်ဂ့ၤတကၠိၢ်ဂ့ၤန့ၣ်နီၤ တဲဝဲဒၣ်အမိၢ်န့ၣ်လီၤ. မံလိန့ၣ်ဆိကမိၣ်ထီၣ်ဝဲဒၣ်တဘျီညါအံၤ အဲၣ်ဒိးမုၣ်ကနီၤဒီးတစဲးစဲးလံအဃိသတးန့ၣ် အဲၣ်ဒိးဆီတလဲထီၣ်သးဟီဧါသၢ. မံလိတဂၤဆိကမိၣ်ထီၣ်ဝဲဒ်န့ၣ်ဘျီဒုန့ၣ် ကသါတဖိလီၤဝဲဒၣ်တထံၣ်န့ၣ်လီၤ. မံလိတဂၤ ဟးဃုဝဲဒၣ် အဖိမုၣ်လဲၤသ့တၢ်လီၢ်သ့ၣ်တဖၣ်န့ၣ်နီၤ, အဖိမုၣ်လဲၤညီနုၢ်ဟးလိာ်ကွဲညီနုၢ်တၢ်လီၢ်သ့ၣ်တဖၣ်န့ၣ်နီၤ, မံလိန့ၣ် ဟးဃုဝဲဒၣ်ဘၣ်ဆၣ်သနာ်က့န့ၣ် အကဒုမးန့ၣ်တထံၣ်ဝဲဒၣ်ဘၣ်န့ၣ်လီၤနီၤ. တၢ်အံၤ ယဃုထဲအီၤလဲၤလဲၤဒု တကဲထီၣ်က့ဘၣ် လၢဟံၣ်န့ၣ် အဖိဆံးခံဂၤန့ၣ်ဟီဒုန့ၣ် ကအီၣ်ဘၣ်အဂီၢ်န့ၣ် ကဘၣ်ဖီအီၣ်တ့ၤအီၣ်ဒံးတၢ်အံၤ. အဃိသတးန့ၣ်နီၤ မံလိန့ၣ် ဖီအီၣ်တ့ၤအီၣ်တၢ်တခီခီဒီးနီၤ အိၣ်ခိးဝဲဒၣ်အဖိမုၣ်နူနူဝ့န့ၣ်လီၤ. မံလိတဂၤ အိၣ်ခိးကွၢ်လၢ်ဝဲဒၣ်အဖိမုၣ်နူနူဝ့အခိၣ်န့ၣ်လီၤ. ဘၣ်ဆၣ်သနာ်က့ အဖိမုၣ်နူနူဝ့တဂၤအံၤတပၢၢ်ထီၣ်ဒံးဘၣ်. ယံာ်ထီၣ်ယံာ်ထီၣ်ဘျီဒုန့ၣ် မံလိတဂၤအံၤန့ၣ် သးပှံၢ်ထီၣ်တၢ်န့ၣ်လီၤ. လၢသးပူၤန့ၣ် ကဒိးကဒ့ၣ်ထီၣ်တၢ်လၢအထးခိၣ်န့ၣ်, ဟးက့ၤဒၣ်ဝဲတထံၣ်ဧါ, မ့ၢ်ဟးက့ၤဒု ကဘၣ်ဒီးနီၣ်လဲၤတထံၣ်ဧါ. မံလိန့ၣ်နီၤ တဲဝဲဒၣ်လၢအထးခိၣ်ဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် အဖိသ့ၣ်တဖၣ်အံၤန့ၣ် ကတီၢ်ဝဲဒၣ် ကအံးန့ၢ်ဝဲဒၣ်လၢဆူၣ်ဆူၣ်ကိၤကိၤန့ၣ် တအိၣ်နီတဘျီဘၣ်. တီၢ်ဝဲဒၣ်တထံၣ်ခံထံၣ်ဘျီဒုန့ၣ်နီၤ, ညီနုၢ်န့ၣ်က့ၤဆီၣ်က့ၤဝဲဒၣ်အဖိန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် မံလိန့ၣ် အဖိသ့ၣ်တဖၣ်အံၤဒိၣ်ထီၣ်ဃုာ်ဒီးအီၤဒီး တၢ်ကီတၢ်ခဲပူၤအဃိသတးန့ၣ်နီၤ, ကတီၢ်ဝဲသ့ၣ်ကမၤဆါဝဲအဘ့ၣ်သ့ၣ်, အဖိသ့ၣ်မဲာ်ထံလီၤန့ၣ်မးန့ၣ်နီၤ, မံလိအံၤန့ၣ် တအဲၣ်ဒိးထံၣ်ဘၣ်န့ၣ်လီၤ. နူနူဝ့န့ၣ်နီၤ တဘျီတခီၣ်မ့ၢ်လီၤမၢ်ကန့ၣ်န့ၣ်, မံလိန့ၣ်ပှံၢ်ထီၣ်တၢ်သးဟဲထီၣ်တၢ်န့ၣ်လီၤ. မ့ၢ်ကတီၢ်ဒ်အံၤဒ်န့ၣ်ဧါလၢသးပူၤန့ၣ်, တုၤလၢအဖိမုၣ်နူနူဝ့မ့ၢ်ဟဲက့ၤတုၤန့ၣ်နီၤ, မံလိတဂၤ အတၢ်ကတိၤသ့ၣ်တဖၣ်န့ၣ် ဆီတလဲထီၣ်သးနီၤ, ဒ်သိးတဲပာ်ဝဲဒၣ်လၢကတီၢ်, ဒ်သိးဆိကမိၣ်ပာ်ဝဲဒၣ်လၢကတီၢ်အဖိန့ၣ် တီၢ်ဝဲဒၣ်သးတတိၤဘၣ်န့ၣ်လီၤနီၤ. မံလိတဂၤ ဖီအီၣ်တ့ၤအီၣ်တၢ်သ့ၣ်တဖၣ်န့ၣ်ဝံၤလၢာ်လံ. လၢတၢ်ချၢတကပၤန့ၣ်နီၤ လၢဟံၣ်အချၢန့ၣ် တၢ်ခံးလီၤဝဲဒၣ်ကယီကယီလံ. နူနူဝ့တဂၤတဟးက့ၤပၢၢ်ထီၣ်ဒ်လဲၣ်. မံလိတဂၤ သးကိၢ်တၢ်ဒိၣ်ထီၣ်မးဒိၣ်ထီၣ်န့ၣ်လီၤ. မံလိတဂၤ ခိးကွၢ်လီၤတၢ်လၢကျဲပူၤတလီၢ်လီၢ်န့ၣ်လီၤ. မ့မ့ၢ်လၢအဖိခံဂၤန့ၣ်နီၤ ဟၢဖၢလီၤဘဲလံအဃိသတးန့ၣ်, မံလိန့ၣ် ခွဲးလီၤဝဲဒၣ်ဒီးဒုးအီၣ်ဝဲဒၣ်အဖိခံဂၤဝံၤဘျီဒုန့ၣ် မ့မ့ၢ်လၢကစၢ်ဟီဒုန့ၣ် ဟၢဖၢတလီၤဘဲဘၣ်နီၤ. အသးသ့ၣ်တဖၣ်န့ၣ် ကးဝဲဒၣ်လၢာ်လံ. ဘၣ်မနုၤဃိလဲၣ် အဖိမုၣ်နူနူဝ့တဂၤဟဲက့ၤတတုၤဒံးဘၣ်အဃိသတးန့ၣ်နီၤ. အဖိမုၣ်နူနူဝ့န့ၣ်နီၤ တညီနုၢ်ဟးတုၤလၢတၢ်ခံးဒံးနီတဘျီဘၣ်. အဃိသတးန့ၣ်နီၤ မံလိတဂၤ သးကိၢ်တၢ်ဒ်ယဒ်ဒိၣ်ထီၣ်န့ၣ်လီၤနီၤ. ကွၢ်ကဒီးလၢနၣ်ရံၣ်ဒီး နၣ်ရံၣ်န့ၣ်နီၤ ဘၣ်ဝဲဒၣ် 6 နၣ်ရံၣ်တခီလံန့ၣ်လီၤ. ဖိမုၣ်တဂၤအံၤသ့ၣ်ကလဲၣ်နီၤ, တၢ်ကီလံဧါသ့ၣ်တၢ်အံၤ မ့ၢ်လဲၤက့ၤက့ၤက့ၤဖဲလဲၣ်တၢ်အံၤ. ဖိမုၣ်တဂၤကျီၢ်အဒုတကထိန့ၣ် အနီၢ်ကီၢ်လီၤဧါမိၢ်ဧၢ. မံလိတဂၤ ပှဲၤဒီးတၢ်သူၣ်ကိၢ်သးဂီၤဒီးနီၤ နီၣ်ဘၣ်က့ၤဝဲဒၣ်အမိၢ်လၢလဲၤပူၤကွံာ်အံၤန့ၣ်လီၤနီၤ. မိၢ်ဧၢ, မိၢ်, အီၤ, ဟးက့ၤလံ. လၢနဟးလိာ်ကွဲခါအီၤဒုးဟး, ဝံၤဘျီဒုန့ၣ် ဟးက့ၤနုာ်လီၤလၢဟံၣ်ပူၤတဘူၣ်ဘၣ်နီၤ, အိၣ်လၢဟံၣ်မဲာ်ညါခိၣ်ထီန့ၣ် ကိးကၠိဒၣ်သု. ခီဖျိလၢ နၢ်ဟူဘၣ်ဝဲဒၣ်အဖိမုၣ်နူနူဝ့အကလုၢ်အဃိသတးန့ၣ်နီၤ မံလိတဂၤအသးခုၣ်လီၤဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ မံလိန့ၣ် သးပှံၢ်ထီၣ်ကဒီးတၢ် ခီဖျိလၢအဖိမုၣ်ဟးက့ၤတဘျီညါအံၤစဲးခံအဃိသတးန့ၣ်န့ၣ်လီၤ. နူနူဝ့နာ်က့ၤသ့ၣ် သ့ၣ်ညါဝဲဒၣ်အမိၢ်သးဟဲထီၣ်အဃိသတးန့ၣ်နီၤ, သီၣ်ဝဲတဘူၣ်သဲဝဲတဘူၣ်ဘၣ်န့ၣ်လီၤ. အိၣ်ဝဲဒၣ်လၢဟံၣ်ခိၣ်ထီဟံၣ်မဲာ်ညါန့ၣ်လီၤ. မိၢ်ဧၢ, မိၢ်, အဲၣ်, နကိးကၠိဒၣ်လၢဟံၣ်မဲာ်ညါန့ၣ်ဘၣ်လဲၣ်, နုာ်လီၤလၢဟံၣ်ပူၤသု. ဟးက့ၤတထံၣ်အီၤနၤအံၤ, နဟးက့ၤတထံၣ်. မံလိန့ၣ် ဆိကမိၣ်ထီၣ်ဝဲဒၣ်လၢ ယကအံးန့ၢ် ယကကလၤအီၤ ယကဒူအီၤနီတထံၣ်ဧါနီၤ လၢအသးပူၤန့ၣ်. ခိးကွၢ်ဝဲဒၣ်အဖိမုၣ်နူနူဝ့တဂၤအံၤ ယံာ်ဝဲဒၣ် 5 မံးနံးလံ. ဘၣ်ဆၣ်သနာ်က့ အဖိမုၣ်နူနူဝ့တဂၤအံၤန့ၣ် တနုာ်လီၤလၢဟံၣ်ပူၤဒံးဘၣ်နီၤ. အဃိသတးန့ၣ်နီၤ မံလိန့ၣ်နီၤ သးပှံၢ်ထီၣ်တၢ်ဒီး ကဒိးကဒ့ၣ်တၢ်တခီခီဒီး ဟဲဃီၤဝဲဒၣ်လၢ အဖိမုၣ်နူနူဝ့အအိၣ်န့ၣ်လီၤ. နကအိၣ်လၢဟံၣ်ခိၣ်ထီဘျီဒုန့ၣ် နကကိးတၢ်ဒီတနၤကျၢၤလီၤဧါ. နပာ်တ့ၢ်နပုၢ်ဒီးနဒ့မုၣ်ဝံၤဘျီဒုန့ၣ် ဘၣ်လဲၣ်နဘၣ်ဟးညီတဘၢဘၢအံၤန့ၣ်. တဲယၤနီတထံၣ်အီၤ, နူနူဝ့ဧၢ. မ့မ့ၢ်လၢနူနူဝ့ဟီဒုန့ၣ် ပျံၤဝဲဒၣ်အမိၢ်မံလိအဃိသတးန့ၣ်နီၤ, ဒီးအမဲာ်သၣ်လီၤသံဘၣ်ဘျီဒုန့ၣ်နီၤ ဂဲၤဆၢထၢၣ်ဝဲဒၣ်လၢဟံၣ်မဲာ်ညါ ကြဲးအခိၣ်ထီန့ၣ်လီၤ. ဖဲန့ၣ်လီၢ်ခံန့ၣ်နီၤ အဝဲဟဲနုာ်လီၤက့ၤဝဲဒၣ်လၢဟံၣ်ပူၤဘျီဒုန့ၣ် ဆ့ၣ်နီၤဝဲဒၣ်ကစုဒုန့ၣ်လီၤ. နတဲယၤတထံၣ်အီၤ, တၢ်ဆၢကတီၢ်ကကါအံၤန့ၣ် ပိာ်မုၣ်သ့ၣ်တဖၣ်ကဘၣ်ဟးလိာ်ကွဲအဆၢကတီၢ်ဧါ. လၢမိၢ်ဟီဒုန့ၣ်ယါ, ဃုဒုးအီၣ်နသုက့ၤ, ဟးက့ၤတုၤလၢဟံၣ်အီၤဒီးတအိၣ်ဘှံးဘၣ်က့ၢ်ဘၣ်. ဘၣ်ဟးဃုပၠးနၤဒီး ဘၣ်ကိၢ်သူၣ်ဂီၤသးဒီးနဂီၢ်ဒီး သးကညီၤဘၣ်နသုမိၢ်တဂၤအံၤနီတစဲးက့ၢ်. မိၢ်ဟီဒုန့ၣ် ဟးတီဆါတၢ်ညါလီၤဘှံးလီၤတီၤဒီး နသုအိၣ်တီၢ်လၢတၢ်လီၢ်ခံဒီး နကျၢၤလံဒီး ကဘၣ်မၤစၢၤမိၢ်ပၢ်တၢ်ဒီး နကသ့ၣ်ညါဝဲသု. မံလိတဂၤ, ကွၢ်ဖဲအဝဲကတဲ ကွၢ်ဖဲအဝဲကအံးန့ၢ်န့ၣ်နီၤ, ခီဖျိလၢနူနူဝ့ဟီဒုန့ၣ် မၤတ့ၢ်ပာ်တၢ်ကမၣ်တခါအဃိသတးန့ၣ် အမိၢ်တဲအီၤဒ်လဲၣ်ဒ်လဲၣ်ဂ့ၤန့ၣ် အဝဲတတဲဆၢက့ၤဝဲဒၣ်နီတမံၤဘၣ်. စိလီၤဃာ်ဝဲဒၣ်အခိၣ်ဒီးအမဲာ်သၣ်န့ၣ် လီၤသံဝဲဒၣ်န့ၣ်လီၤ. မ့ၢ်အံးန့ၢ်နၤန့ၣ် ကါအံၤလီၤမုၢ်, မ့ၢ်ကလၤထီၣ်ဘၣ်နသုန့ၣ်, သုဆဲးသံလီၤဒီးနသုမဲာ်န့ၣ်, မဲာ်ထံဖိထီၣ်တအၢၣ်ဘျီဒုန့ၣ်, ဟဲမၤထီၣ်ပၠးနသုမဲာ်ကါန့ၣ်လီၤမုၢ် သုရဲၣ်အံၤန့ၣ်. ယမၤဒီးနသုရဲၣ်အံၤယါ, ယသးလီၤဘှံးဒၣ်ဒုး, ဟဲက့ၤဟဲက့ၤ, ပကအီၣ်မ့ၤ. မံလိတဂၤ ကဒိးကဒ့ၣ်တၢ်တခီခီဒီး ခွဲးလီၤဝဲဒၣ်မ့ၤန့ၣ်လီၤ. ကဲ, ဖိမုၣ်နီၤ ဖိခွါသ့ၣ် ဟးက့ၤအီၣ်မ့ၤ. မိၢ်ဧၢ, ယတလီၤဘဲဒံးဘၣ်. တလီၤဘဲဒံးဘၣ်ကလီၤ, နဟးဒီတနံၤကျၢၤန့ၣ်. အခါအံၤမး သးတလီၤဘဲဘၣ်မနုၤဒုနၤဒု, တဘၣ်သးဟဲထီၣ်ပၠးတၢ်တဂ့ၤ, ဟဲက့ၤ ဟဲက့ၤအီၣ်က့ၤ. မိၢ်ဧၢ, ယအီၣ်တန့ၢ်ဘၣ်မိၢ်. ဖဲန့ၣ်နီၤ, မံလိတဂၤတုၤလၢနၢ်ဟူဘၣ်အဖိမုၣ်နီၤတဲအီၤဒ်န့ၣ်ဘျီဒုန့ၣ်နီၤ, ကွၢ်ထံဝဲဒၣ်အဖိမုၣ်နီၤဒီးလီၤဆီဘၣ်အီၤန့ၣ်လီၤနီၤ. ဘၣ်လဲၣ်, နအိၣ်တဆူၣ်ဘၣ်ဟီဧါ, နဆိးက့ဟီဧါအံၤ. တၢ်အံၤဒုးကသံၣ်ပှ့ၤကလၢဒီးလီၤနီၤ. ဖဲန့ၣ် နုနုဝ့န့ၣ်နီၤ, ကွၢ်ထီၣ်ဝဲဒၣ်အမိၢ်ဘျီဒုန့ၣ်, မိၢ်ဧၢ, ယဟးက့ၤဆိဆိလီၤမိၢ်, ယဟးက့ၤနုာ်လီၤလၢသဝီပူၤတန့ၢ်ဘၣ်အဃိသတးန့ၣ်မ့ၢ်မိၢ်, ယဘၣ်ဆ့ၣ်နီၤအိၣ်ခိးဝဲဒၣ်ဖဲသဝီချၢန့ၣ် လၢသဝီခိၣ်ထီၣ်န့ၣ်ဧါမိၢ်, ပှၤတဂၤန့ၣ်လီၤပျံၤလီၤဖုးညါန့ၣ်, ပှၤတဂၤန့ၣ်ယါဒီး အတအဲၣ်ယနုာ်လီၤလၢသဝီပူၤဘၣ်. မ့မ့ၢ်လၢမံလိဟီဒုန့ၣ် ကၠီၣ်ထံသးတပျၢ်ဖိဘျီဒုန့ၣ်, မတၤတဂၤလဲၣ်, ပှၤတဂၤန့ၣ်ပှၤဖဲလဲၣ်, အိၣ်ဖဲလဲၣ်, ဘၣ်လဲၣ် နကဟဲက့ၤလၢနကစၢ်သဝီ နကစၢ်ဟံၣ်န့ၣ်, တအဲၣ်ဘၣ်န့ၣ်, အဝဲကဲမနုၤဒုလဲၣ်, အမ့ၢ်မနုၤဒုလီၤ. ခဲအံၤကီးန့ၣ် လဲၤဒဲပျးယၤတထံၣ်အီၤပှၤတဂၤန့ၣ်, ကသ့ၣ်ညါဘၣ်မံလိအဂ့ၢ်သု. မိၢ်ဧၢ, ယတထံၣ်ဘူးဘၣ်အီၤနီတဘျီက့ဘၣ်. အီၤန့ၣ်အနီၢ်ဖးဒိၣ်ညါ, အဝဲတအဲၣ်ယနုာ်လီၤဘၣ်. ခီဖျိလၢအတအဲၣ်ယနုာ်လီၤဘၣ်အဃိသတးန့ၣ်ဒီး, ယအိၣ်ခိးနၤမ့ၢ်မိၢ်, ယဆ့ၣ်နီၤအိၣ်ခိးဖဲသဝီခိၣ်ထီၣ်န့ၣ်, နဟဲက့ၤနုာ်လီၤလၢသဝီပူၤန့ၣ် ယထံၣ်မိၢ်. ယကိးနၤ, ယလူၤကိးနၤလဲၤလိာ်နၤအံၤသ့ၣ် နတနၢ်ဟူဒီးမိၢ်. ဖဲလဲၣ်, နကိးယၤဖဲလဲၣ် ဆၢကတီၢ်ဖဲလဲၣ်, ယတသ့ၣ်ညါလဲၣ်. အီမိၢ်, နဟဲက့ၤတခီခီ, နနာ်ပၠးစ့တခီခီမး. ယကိးနၤညါန့ၣ် လၢယကလုၢ်န့ၣ်ယါ, လၢလၢလီၤမိၢ်, အန့ၣ်မးန့ၣ် နတနၢ်ဟူယၤမိၢ်. မံလိန့ၣ်နီၤ ကနၣ်ဝဲဒၣ်အဖိမုၣ်တဲအီၤဒ်န့ၣ်ဝံၤဘျီဒုန့ၣ်, အက့ၤဆိကမိၣ်ထံက့ၤဝဲဒၣ်န့ၣ်လီၤ. အမ့ၢ်လီၤနီၤ, တချုးလၢအဝဲဟဲက့ၤနုာ်လီၤလၢသဝီပူၤဘၣ်န့ၣ်, အဝဲထုးဒီးနာ်ဝဲဒၣ်အစ့န့ၣ်လီၤ. ဘၣ်ယိၣ်ဝဲဒၣ်လၢဟဲက့ၤလၢသဝီပူၤန့ၣ် ကထံၣ်လိာ်သးဒီးအကဘၣ်ဟ့ၣ်ကွ့ကစၢ်သ့ၣ်တဖၣ်န့ၣ်အဃိသတးန့ၣ်နီၤ, ညီနုၢ်န့ၣ် မံလိန့ၣ် မ့ၢ်ဆါတၢ်ဒိးတၢ်လၣ်သ့ၣ်တဖၣ်မ့ၢ်ဟဲက့ၤလၢသဝီခိၣ်ထီၣ်လံန့ၣ်နီၤ, ပာ်ခူသူၣ်ဝဲဒၣ်အစ့တနီၤန့ၣ်လီၤ. အမ့ၢ်ဒုးအမ့ၢ်ဖိမုၣ်, ဘၣ်ဆၣ်သနာ်က့ဖဲမိၢ်ထုးဒီးနာ်စ့ဆၢကတီၢ်န့ၣ် ပှၤတအိၣ်နီတဂၤဘၣ် ဖဲန့ၣ်ဆၢကတီၢ်န့ၣ်, ယတထံၣ်နာ်စ့ဘၣ်. ခီဖျိလၢအမိၢ်တဲအီၤဒ်န့ၣ်အဃိသတးန့ၣ် နုနုဝ့တဂၤအံၤန့ၣ်နီၤ, ပှဲၤဒီးတၢ်သးဘၣ်ဒိဒီးကသါတဖိလီၤဝဲဒၣ်န့ၣ်လီၤ. ယအိၣ်အိၣ်ဘျီဒုန့ၣ် ယန့ၢ်တၢ်ခွဲးတၢ်ယာ်တခါမးမိၢ်. ယထံၣ်လၢတံလူၤမီတဂၤဟဲက့ၤမး, တံလူၤမီတဂၤန့ၣ်ဟဲက့ၤအဃိသတးန့ၣ်, ယဟဲက့ၤပျးဝဲအခံကယီကယီန့ၣ်, တၢ်ဖးဒိၣ်တဒုန့ၣ် ပှၤတဂၤန့ၣ် အနီၢ်ဖးဒိၣ်တဒုန့ၣ်ဧါမိၢ်, အပျံၤကိာ်လူၤမီက့ၤနၤ, အဃိသတးန့ၣ် ယဟဲက့ၤနုာ်လီၤဘၣ်လၢသဝီပူၤလီၤမးမိၢ်. ဟါ, တၢ်လၢလူၤမီန့ၣ် ညီနုၢ်အီသံးမူၤမးမးဒီး, ဘၣ်မနုၤဃိလၢ ပှၤတဂၤလၢ ဒိၣ်တၢ်လီၤပျံၤလီၤဖုးနီၢ်ဖးဒိၣ်တဒုန့ၣ် ဘၣ်ပျံၤအီၤလဲၣ်န့ၣ်, မံလိတဂၤဆိကမိၣ်ဒီဘျီဒုန့ၣ် ကၠီၣ်ထံအသးန့ၣ်လီၤနီၤ. လၢလူၤမီအဃိလီၤမးမိၢ် ယဟဲက့ၤနုာ်လီၤဘၣ်လၢသဝီပူၤန့ၣ်, ဖဲမုၢ်ကၢၤနာ်က့ၤသ့ၣ်ယၤမိၢ်, လၢဟံၣ်မဲာ်ညါန့ၣ် ပှၤဆ့ၣ်နီၤတဂၤမး, မ့ၢ်နပှၤတမှံၤဟီဧါမိၢ်, ဖးရၢဖးစၢညါ လီၤဂာ်ဒ်သိးဒီးအဟံၣ်လီၤ. ယကဟဲက့ၤနုာ်လီၤန့ၣ်မး အဝဲတအဲၣ်ဘၣ်မးမိၢ်. ဖိမုၣ်, နုနုဝ့ၢ်, နဟးတဲကြီမနုၤဒ်လဲၣ်. မ့ၢ်နဟဲက့ၤလၢမုၢ်ဟါလီၤအဃိသတးန့ၣ်, မ့ၢ်တၢ်ထီၣ်ဒိးနၤတခါခါဟီဧါ. မ့ၢ်တၢ်ဟဲက့ၤပိာ်နခံတခါခါဟီဧါ. မံလိတဂၤ ကၠီၣ်ထံထီၣ်အသးကယီကယီဒီး ဆိကမိၣ်ထံတၢ်န့ၣ်လီၤ. အကွၢ်က့ၤလၢအဖိအဆံးခံဂၤန့ၣ်နီၤ, တမၤဃုာ်တဖုလဲၣ်တဖုစၢၤအနီၢ်ကၢ်သိးလၢအပူၤကွံာ်လၢၤဘၣ်. ကွၢ်ဝဲဒၣ်အနီၢ်န့ၣ်နီၤ စးထီၣ်လၢခိၣ်တုၤလၢခီၣ်န့ၣ်လီၤ. အဃိသတးန့ၣ်နီၤ မံလိတဂၤ လီၤတမျီဘၣ်အီၤဒီး လီၤဆီဘၣ်အီၤဒိၣ်ထီၣ်မးဒိၣ်ထီၣ်န့ၣ်လီၤ. ယဖိခံဂၤအံၤဒီး ဂဲၤလိာ်ကွဲတဘၢဘၢအံၤဒီး အခါအံၤမးအိၣ်ညါဂၢၢ်တပၢၢ်ဒီးဒ်လဲၣ်. မိၢ်ဧၢ, ယတလံၣ်အီၣ်နၤဘၣ်မိၢ်, ယတဲနၤနီၢ်ကီၢ်လီၤ. နုနုဝ့ၢ်န့ၣ်နီၤ ကွၢ်အမိၢ်မဲာ်ဒီး တဲဝဲဒၣ်အမိၢ်ဒ်န့ၣ်န့ၣ်လီၤ. ဖဲန့ၣ်နီၤ အဖိမုၣ်လၢအဆံးတဂၤန့ၣ် ကွၢ်ဝဲဒၣ်အနီၢ် နုနုဝ့ၢ်ဘျီဒုန့ၣ်နီၤ တဲဝဲဒၣ် လၢနနီၢ်အခိၣ်သၣ်ဃံလိာ်န့ၣ် သွံၣ်မုၢ်. မ့ၢ်ဧါ, ဖဲလဲၣ် ဖိမုၣ်နီၢ်, ဟဲလၢမိၢ်တထံၣ်အီၤ. မံလိန့ၣ်နီၤ ပှဲၤဒီးတၢ်ဘၣ်ယိၣ်ဒီးနီၤ ကိးဃီၤဝဲဒၣ်အဖိမုၣ်န့ၣ်လီၤ. မံလိတဂၤ ဖှူလဲၤပၠးဘၣ်ဝဲအဖိမုၣ်ခိၣ်သၣ်အံၤဆူၣ်လၢအလီၢ်ခံဘျီဒုန့ၣ်နီၤ ကွၢ်ပၠးဘၣ်ဝဲအဖိမုၣ်အကိးကျါခံဘျီဒုန့ၣ်နီၤ, ဟါ, သွံၣ်လဲၤလဲၤလီၤမုၢ်ဖိမုၣ်, နတၢ်အံၤမ့ၢ် နဘၣ်က့ၢ်မနုၤဒ်လဲၣ်. နုၢ်နုၢ်ဝ့န့ၣ်နီၤ အနၢ်ကုန့ၣ်တိၤဝဲဒၣ်တကပၤဘျီဒုန့ၣ် သွံၣ်န့ၣ်လီၤကၠီၤဝဲဒၣ်တတိၢ်တတိၢ်န့ၣ်လီၤ. မိၢ်ဧၢ, လၢအံၤတကပၤနာ်က့သ့ၣ်. နုၢ်နုၢ်ဝ့တဂၤ ဒုးနဲၣ်ဃုာ်အမိၢ်လၢ အနၢ်ကုလၢအစ့ၢ်တကပၤန့ၣ်လီၤ. အနၢ်ကုခံပၤလၢာ်န့ၣ် တိၤဝဲဒၣ်န့ၣ်လီၤ. အံၤ, ပြူကလာ် ပြူကလာ်ဧၢ, မ့ၢ်မတဂၤ, မ့ၢ်မတဂၤမၤနၤကါအံၤလဲၣ်အဖိမုၣ်, မတၤကိးတဲာ်နနၢ်ကုလဲၣ်, မ့ၢ်နၢ်ဟူသ့ၣ် မ့ၢ်အမုာ်ဒံးက့ဧါတၢ်အံၤ, မ့ၢ်မတဂၤကါန့ၣ်လဲၣ် မတဂၤကိးနနၢ်ကုလဲၣ်ဖိမုၣ်. ပှၤလၢသဝီလၢာ်န့ၣ်တဖျၢၣ်န့ၣ်မိၢ်, အဟဲဆှၢဝဲဒၣ်မံၤအီစးလၢကိးစၣ်လၢအအိၣ်မးမးလီၤမး. တၢ်လၢမံၤအီစးန့ၣ်နီၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် အကဲဝဲဒၣ်ကသံၣ်ဝဲ, ဒ်သိးပှၤသူၣ်တၢ်သ့ၣ်မနုၤသ့ၣ်န့ၣ် ပှၤဆွံလီၤဒ်သိးဒီး တၢ်သူတၢ်သၣ်သ့ၣ်ကဒိၣ်ထီၣ်မနုၤဒိၣ်ထီၣ်န့ၣ်ယါဒီးနီၤ, ဝဲအီၤဒုးပပာ်လၢကျီၢ်အ့ၣ်ကျီၢ်ဆံၣ်သ့ၣ် သ့က့ယါဒီးနီၤ လၢပှၤဆါဝဲဒၣ်လၢ စဲဘူးသ့ၣ်အိၣ်က့ယါဒီးနီၤ, အဝဲန့ၣ်ပယီၤဖိသ့ၣ်တဖၣ်န့ၣ် တဲဝဲဒၣ်လၢမံၤအီစးန့ၣ်လီၤနီၤ. မိၢ်ဧၢ, ပှၤလၢအကျီတိာ်ယနၢ်ကုန့ၣ်ယါဒီးနီၤ, အိၣ်ဝဲဒၣ်လၢသဝီလၢန့ၣ်တဖျၢၣ်န့ၣ် အဟဲဆှၢန့ၢ်ကိးမံၤအီၤ မံၤအီစးမးမးလီၤမး. ဟါ, တဲပၠးမိၢ်တထံၣ်အီၤ, အမၤနၤဒ်လဲၣ်, စးထီၣ်လၢခီၣ်ထံးတုၤလၢကတၢၢ်န့ၣ် တဲပၠးမိၢ်မိၢ်ခဲလၢာ်တထံၣ်အီၤ. ဖဲမုၢ်ဆါခီအဆၢကတီၢ်န့ၣ်မးမိၢ်, ယၤန့ၣ်ယဆ့ၣ်နီၤကွၢ်ဝဲယပုၢ်ခံဂၤလိာ်ကွဲန့ၣ်, ဘျီဒုန့ၣ် ပှၤတဂၤန့ၣ် ဟဲတုၤလၢဟံၣ်မဲာ်ညါလီၤ. အတဲဝဲလၢ ဟဲဟံးန့ၢ်ကိၣ်တဲဝဲဒၣ်. ဘျီဒုန့ၣ် အတဲဝဲဒၣ်လၢကိၣ်န့ၣ် သးပာ်တ့ၢ်ဖဲ သဝီချၢန့ၣ်လီၤ, သဝီခိၣ်ထီၣ်အချၢတစဲးဖိန့ၣ်လီၤ. သးဝဲသးမံၤအီစးသ့ၣ်တဖၣ်န့ၣ် နၤအံၤသ့ၣ်န့ၣ် ပာ်တီၢ်ဖဲန့ၣ်လီၤ. ဘျီဒုန့ၣ်ယၤ ပုၢ်ခံဂၤန့ၣ် ဃ့အီၣ်ပၠးကိၣ်က့ နၢ်ဟူထီၣ်ကိၣ်ကလုၢ်လီၤဒု, အဃိသတးန့ၣ်မိၢ် ယလဲၤပိာ်အခံလီၤဒုန့ၣ်, ယလဲၤဟံးန့ၢ်ဝဲ ယဒ့မုၣ်ဒီး ယပုၢ်အကိၣ်န့ၣ်မိၢ်, တုၤလၢယလဲၤပိာ်အခံ, တုၤလၢသဝီချၢန့ၣ်ယၤမိၢ်, အဝဲတွံၢ်ဃီၤယၤလၢစံာ်ပျီပူၤဘျီဒုန့ၣ်, အဝဲဆဲးဝဲဒၣ်ယဖၢဒီးဃဲးမိၢ်, မ့ၢ်ဝံၤလီၤဒုန့ၣ်, အဝဲဒီၣ်တဲာ်ပၠးဒီးယနၢ်ကုဒံး. ဖဲန့ၣ်ယၤ ဖိမုၣ်က့ၤဖ့ၣ်ထုးကဒါအံၤအီၤနာ်က့သ့ၣ်န့ၣ်, ယနၢ်ကုလၢဝဲတကပၤန့ၣ် လီၤတဲာ်ကဒါအံၤမးမိၢ်, ယနၢ်ကုဝဲတကပၤန့ၣ် အဝဲထၢဝဲတချုးဘၣ်မးမိၢ်, အဝဲက့ၤစံၣ်လီၤ. ပှၤဝဲန့ၣ် ယကလဲၤတၢၢ်အီၤဒီးယဲ, ယကလဲၤတၢၢ်အီၤဒီးပှၤဘၣ်မူဘၣ်ဒါ. ဟဲဖိမုၣ်, အခါအံၤန့ၣ် ပကလဲၤဆိလၢသဝီသးပှၢ်ဟံၣ်အီၤ. မ့ၢ်ဝံၤမး ပကလဲၤလၢတၢ်ဆါဟံၣ်. မ့ၢ်လီၤကီသးတၢ်ဖိတၢ်လံၤဒီး, ဟံးန့ၢ်ဝဲမး, ဟံးန့ၢ်ဝံၤဒီးဘၣ်လီၤယၤ, အခါအံၤဘၣ်ဆဲးဒံးပှၤဃၢဖၢဒီးဃဲးဒံး, ဘျီဒုန့ၣ် ဘၣ်ဒီၣ်တိာ်ပၠးဒီးပှၤနၢ်ကုဒံး. ယဖိမုၣ်ဧၢ, နတၢ်ဘူၣ်ဂ့ၤလၢနတသံဘၣ်န့ၣ်. မိၢ်ဧၢ, အကိးယနၢ်ကုန့ၣ်ယၤ တဆါအါဘၣ်မိၢ်, လၢအဆဲးယဟၢဖၢအံၤန့ၣ် ဆါတပှၢ်လီၤမိၢ်ဧၢ. နုၢ်နုၢ်ဝ့တဂၤ အိးထီၣ်ဝဲဒၣ်အဟၢဖၢဒီး ဒုးနဲၣ်ဝဲဒၣ်အမိၢ်န့ၣ်လီၤ. အမိၢ်တဂၤကွၢ်လီၤဝဲဒၣ်အဖိမုၣ်အဟၢဖၢတဘျီဃီန့ၣ်နီၤ, ခးအီဘၣ်အသးန့ၣ်လီၤ. နုၢ်နုၢ်ဝ့အဟၢဖၢန့ၣ်နီၤ ဘၣ်တၢ်ဆဲးဃာ်အီၤဒီးဃဲးအဃိသတးန့ၣ်, နုၢ်နုၢ်ဝ့အဟၢဖၢပူၤန့ၣ် သွံၣ်သ့ၣ်တဖၣ်ဟဲယွၤလီၤဘျီဒုန့ၣ်, ပှ့ၤသ့ၣ်တဖၣ်န့ၣ် ဟဲပြံးထီၣ်သးလၢဟၢဖၢချၢန့ၣ်လီၤ. မ့မ့ၢ်လၢအဖိအဆံးခံဂၤန့ၣ် ပှဲၤဒီးတၢ်ပျံၤတၢ်ဖုးဒီး ဟဲစံၣ်ဃီၤဝဲဒၣ်လၢအမိၢ်မံလိအိၣ်န့ၣ်လီၤ. ဖိမုၣ်, နုၢ်နုၢ်ဝ့, နဘၣ်ဒိတဘၢၣ်ဘၢၣ်ညါဒီး, ဒီးနတၢ်ပူၤလီၢ်သ့ၣ်တဖၣ်အံၤန့ၣ်, နဟးက့ၤလၢဟံၣ်ကကလဲၣ်ဖိမုၣ်. မိၢ်ဧၢ, ယဟးက့ၤဟးဒီးခီၣ်န့ၣ်, တၢ်မ့ၢ်သးလၢ ယနၢ်ကုလၢအတိၤတကပၤန့ၣ်မး, ယကဟံးန့ၢ်အဂီၢ်န့ၣ် ယဟံးတန့ၢ်ဘၣ်မး, နက့ၤဟံးန့ၢ်ယၤနီၤမိၢ်နီၤ. မံလိတဂၤအခါအံၤမး, အစုသ့ၣ်အခီၣ်သ့ၣ်တဖၣ်န့ၣ် ချံၣ်လီၤဝဲဒၣ်န့ၣ်လီၤ. အဝဲက့ၤဆိကမိၣ်ကဒါက့ၤ လၢအဖိမုၣ်နုၢ်နုၢ်ဝ့ဟးက့ၤတုၤခါန့ၣ်နီၤ, အမူတမၢ်ဘၣ်န့ၣ်နီၤ, တလီၤဂာ်ဒ်သိးလၢညါဘၣ်န့ၣ်နီၤ, အဝဲက့ၤကၠီၣ်ထံက့ၤအသးဒီး ဆိကမိၣ်ကဒီးက့ၤဝဲဒၣ်န့ၣ်လီၤနီၤ. အဝဲဆိကမိၣ်တၢ်တကၠိၢ်ဖိဝံၤဘျီဒုန့ၣ်နီၤ, အဝဲဂဲၤဆၢထၢၣ်ဝဲကယီကယီဒီးနီၤ, အဝဲကွၢ်ဝဲဒၣ်အဖိမုၣ်လၢမဲာ်ကလၤပူၤန့ၣ်နီၤ, အဖိမုၣ်တဂၤအံၤန့ၣ် လၢမဲာ်ကလၤပူၤန့ၣ် အဖိမုၣ်နုၢ်နုၢ်ဝ့အဂီၤန့ၣ် တဖျါဝဲဒၣ်ဘၣ်န့ၣ်လီၤနီၤ. ဖဲအဝဲကွၢ်ဝဲဒၣ်လၢမဲာ်ကလၤပူၤဝံၤဘျီဒုန့ၣ်, ကစၢ်ကျီဘျီ ဘျီဒုန့ၣ် အဝဲက့ၤကွၢ်ကဒါက့ၤအဖိမုၣ်မံလိန့ၣ်, sorry, အဝဲက့ၤဃၣ်ကွၢ်ကဒါအံၤအဖိမုၣ် နူနူနူဝ့န့ၣ်, ဖဲန့ၣ် နူနူဝ့အမဲာ်သၣ်သ့ၣ်တဖၣ်န့ၣ် အပျုၤသ့ၣ်တဖၣ်န့ၣ် လီၤဂာ်ကၢ်သိးပှၤသံဝံၤဘျီဒုန့ၣ် အသွံၣ်တအိၣ်အသွ့တအိၣ်ဘၣ်န့ၣ်လီၤ. ဘျီဒုန့ၣ် တၢ်ကွၢ်ထီၣ်အီၤန့ၣ်လီၤနီၤ. တၢ်အံၤဒု တၢ်ကီတၢ်ခဲဘၣ်လံ, တၢ်အံၤ, တၢ်အံၤ မိၢ်ဧၢ, ဖါတံၢ်တဂၤန့ၣ်ယၤ, အဝဲတဲယၤလၢက့ၤဟီ, က့ၤဟီမိၢ်. နူနူဝ့တဂၤ တဲဝဲဒၣ်အမိၢ်ဒ်န့ၣ်ဝံၤဘျီဒုန့ၣ် နဲၣ်ကၠိဃီၤဝဲဒၣ်, နဲၣ်ဃီၤဝဲဒၣ်အမိၢ်လၢဟံၣ်လီၢ်ခံတကပၤန့ၣ်လီၤ. မံလိတဂၤဃၣ်ကွၢ်ဃီၤဝဲဒၣ်ဖဲအဖိမုၣ်နဲၣ်အီၤန့ၣ်နီၤ, ပှၤတအိၣ်ဝဲဒၣ်နီတဂၤဘၣ်န့ၣ်လီၤနီၤ. တဘျီဃီဖဲန့ၣ် မံလိတဂၤ ကၠီၤထီၣ်ဝဲဒၣ်အဖိဆံးကတၢၢ်တဂၤဘျီဒုန့ၣ်နီၤ, တွံၢ်ထီၣ်ဝဲဒၣ်အဖိမုၣ်လၢ အခၢၣ်သးတဂၤန့ၣ်အစုဘျီဒုန့ၣ်နီၤ, တဖိစံၣ်လီၤဝဲဒၣ်လၢဟံၣ်ပူၤန့ၣ်လီၤ. ဖဲန့ၣ်နီၤ, မံလိန့ၣ် စံၣ်လီၤလၢဟံၣ်ပူၤတဘျီဃီဝံၤဘျီဒုန့ၣ်နီၤ, မၤစၢၤက့, မၤစၢၤက့ယၤဒီးနီၤ, မၤစၢၤက့နီၤ. မံလိန့ၣ် ကိးပသူထီၣ်ဝဲဒ်န့ၣ်ဘျီဒုန့ၣ်, တုၤလၢပှၤဟံၣ်ခိၣ်ဃီဃၢၤသ့ၣ်တဖၣ်နၢ်ဟူဘျီဒုန့ၣ် ဟဲဃီၤဝဲဒၣ်လၢမံလိအိၣ်န့ၣ်လီၤ. စးဝဲဒၣ်မံလိဒ်လဲၣ်ဒ်လဲၣ်ယၤဒီးနီၤ, တၢ်ကဲထီၣ်သးသ့ၣ်တဖၣ်အဂ့ၢ်န့ၣ်, တုၤလၢပှၤဟံၣ်ခိၣ်ဃီဃၢၤသ့ၣ်တဖၣ်န့ၣ်နီၤ, သ့ၣ်ညါဘၣ်ဝဲဒၣ်တၢ်ဂ့ၢ်တၢ်ကျိၤခဲလၢာ်ဝံၤဘျီဒုန့ၣ်, လဲၤထီၣ်ကွၢ်ဝဲဒၣ်လၢဟံၣ်ပူၤန့ၣ်လီၤ. အသ့ၣ်ဝဲလဲၤကွၢ်လၢဟံၣ်ပူၤ လဲၤဃုကွၢ်နူနူဝ့ဘၣ်ဆၣ်, နူနူဝ့န့ၣ် တအိၣ်လၢဟံၣ်ပူၤဘၣ်. အသ့ၣ်ဝဲတထံၣ်ဝဲဒၣ်နူနူဝ့ဘၣ်န့ၣ်လီၤနီၤ. မံလိဧၢ, နတၢ်န့ၣ်မ့ၢ်အလီၤတံၢ်ကဲဧါ. လီၤတံၢ်ဝဲအနီၢ်ကီၢ်လီၤ. မၤစၢၤယဖိမုၣ်က့, မၤစၢၤယဖိမုၣ်က့. ဖဲန့ၣ်နီၤ, ပှၤသဝီဖိသ့ၣ်တဖၣ်န့ၣ် ပာ်ဖှိၣ်ထီၣ်သးဘျီဒုန့ၣ်, ကဲ, ဝဲဒၣ်န့ၣ် ပကပာ်ဖှိၣ်ထီၣ်သးဘျီဒုန့ၣ် ပကလဲၤဃီၤလၢသဝီခိၣ်ထီတပၤ လၢစံာ်ပျီတကပၤန့ၣ်, မ့မ့ၢ်နသုခံဂၤဟီဒုန့ၣ် လဲၤဆိလၢသးပှၢ်ဟံၣ်ဘျီဒုန့ၣ် ဟဲလူၤပျးက့ၤပခံန့ၣ်. ဖဲန့ၣ်နီၤ, မံလိတဂၤဒီးမဲာ်ထံမဲာ်နိန့ၣ်, အဖိအဆံးခံဂၤန့ၣ်နီၤ, အဝဲပာ်တ့ၢ်ဝဲဒၣ်လၢ ပှၤလၢအသ့ၣ်ညါဝဲဒၣ်ဟံၣ်တဖျၢၣ်လီၤဒုန့ၣ် အဝဲနာ်က့ၤသ့ၣ်န့ၣ် လဲၤပိာ်ဝဲဒၣ်ပှၤသဝီဖိခံလၢ သဝီခိၣ်ထီစံာ်ပျီတကပၤန့ၣ်လီၤ. ခီဖျိလၢတၢ်ခံးဒိၣ်ထီၣ်လံအဃိသတးန့ၣ် တထံၣ်တၢ်အါလၢၤဘၣ်. ပှၤလၢကၠီၤထီၣ်ဝဲဒၣ်မ့ၣ်အူထူၣ်သ့ၣ်တဖၣ်ဒီးကၠီၤထီၣ်, ပှၤလၢကၠီၤထီၣ်ဝဲဒၣ်မ့ၣ်အူဒၢသ့ၣ်တဖၣ်ဒီးကၠီၤထီၣ်ဝဲန့ၣ်လီၤနီၤ. ဘျီဒုန့ၣ် လဲၤဃီၤဝဲဒၣ်ဒီးတုၤဝဲဒၣ်လၢသဝီခိၣ်ထီ, သဝီချၢ လၢစံာ်ပျီပူၤန့ၣ်လီၤနီၤ. ဖဲန့ၣ်နီၤ, မံလိန့ၣ် တဖိလဲၤစံၣ်ဃီၤဝဲဒၣ်လၢ အဝဲဟးက့ၤနာ်ညီနုၢ်စ့အလီၢ်န့ၣ်နီၤ. ဘျီဒုန့ၣ်တဲဝဲဒၣ်, ကဘၣ်မ့ၢ်ဖဲတၢ်လီၢ်တပဲၢ်ပၢ်အံၤလီၤနီၤ. ဝံသးစူၤ ဟးဃုစၢၤဝဲဖဲအံၤမး, ကဘၣ်မ့ၢ်ဖဲတၢ်လီၢ်တပဲၢ်ပၢ်အံၤလီၤနီၤ. မံလိန့ၣ် တဲဝဲဒၣ်ပှၤသဝီဖိသ့ၣ်တဖၣ်န့ၣ်ဒ်န့ၣ်န့ၣ်လီၤ. ဖယါဖယါ, ကစၢ်ကျီဘီဧၢ, ယဖိမုၣ်သုတသံတဂ့ၤ, အမူဒံးဒၣ်ဝဲ, ယဖိမုၣ်သုတသံဒံးတဂ့ၤ. ဖဲန့ၣ်နီၤ, ပှၤသဝီဖိသ့ၣ်တဖၣ်န့ၣ် နၤဃုယၤဃုနီၤ, ပှၤဃုဝဲဒၣ်လၢစံာ်ပျီပူၤက့ၤ, လၢအဝဲဟးက့ၤနာ်စ့အလီၢ်န့ၣ်က့ၤနီၤ. ပှၤဃုဝဲဒၣ်န့ၣ် အဆၢကတီၢ်ကအိၣ်ဝဲဒၣ်လၢ 1 နၣ်ရံၣ်ဃၣ်ဃၣ်န့ၣ်နီၤ. ဖဲန့ၣ် ပှၤသဝီဖိသ့ၣ်တဖၣ်န့ၣ်တဲဒၣ်, မံလိဧၢ, မံလိဧၢ, ပထံၣ်လံလၢအံၤလၢအံၤယၤဒီးနီၤ. မံလိတဂၤ နၢ်ဟူဝဲဒၣ်ပှၤတဲအီၤဒ်န့ၣ်ဘျီဒုန့ၣ် လဲၤစံၣ်ဃီၤဝဲဒၣ်န့ၣ်လီၤ. တုၤလၢအဝဲလဲၤစံၣ်ဃီၤဝဲဒၣ်ဘူးလီၤဘျီဒုန့ၣ်, သၣ်ဘံလါသ့ၣ်တဖၣ်ယူၤသီၣ်န့ၣ်နီၤ, မံလိတဂၤနၢ်ဟူဝဲဒၣ်န့ၣ်လီၤ. မံလိတဂၤအသးနါပှၢ်ဒီတဘ့ၣ်န့ၣ် ကိၢ်ဝဲဒၣ်ကၢ်သိးမ့ၣ်အူဒီး မဲာ်ထံသ့ၣ်တဖၣ်နာ်က့ၤသ့ၣ်န့ၣ် လီၤယွၤဝဲဒၣ်န့ၣ်လီၤ. မ့ၢ်လီၤ, နူနူဝ့တဂၤ လၢစံာ်ပျီပူၤန့ၣ်နီၤ, သံဝဲဒၣ်လံန့ၣ်လီၤ. ဖိမုၣ်, ဖိမုၣ်နီၤ, မိၢ်ဖိမုၣ်, မိၢ်ဖိမုၣ်နီၤ, မိၢ်ဖိမုၣ်နီၤ. မံလိတဂၤ ဟီၣ်ဝဲဒၣ်န့ၣ်နီၤ, မဲာ်ထံလီၤမဲာ်နိလီၤဒီး သူၣ်ဘၣ်ဒိသးဘၣ်ဒိတပှၢ်န့ၣ်လီၤနီၤ, ဟီၣ်ဟ့သးန့ၣ်လီၤ. ဖဲန့ၣ် မံလိတဂၤ ကဖီၣ်ဃုထီၣ်ဝဲဒၣ်အဖိမုၣ်န့ၣ်လီၤ. ဖဲန့ၣ်သဝီသးပှၢ်န့ၣ်တဲအီၤလၢ မံလိ, ထီၣ်ဘိးနီၢ်ကဲတဂ့ၤ, မၤဘိးနီၢ်ကဲတဂ့ၤ မံလိ. သဝီသးပှၢ်ဧၢ, ယဖိမုၣ်သံဒီတဂၤညါ, ဘၣ်လီၤ, ယကဲအမိၢ်လီၤဒီး ယထီၣ်ဘိးသ့ၣ်တန့ၢ်ဧါ. မံလိဧၢ, ပၢၤနသးမီၢ်, ပၢၤနသးမီၢ်, ပဘၣ်ယိၣ်လၢသဲၣ်သ့းသ့ၣ် တၢ်ပနီၣ်သ့ၣ်တဖၣ်န့ၣ် ကလီၤမၢ်မး. ခဲကီးန့ၣ် ပဖီၣ်ဝဲဒၣ်ပှၤလၢအမၤတၢ်တဂၤအံၤတချုးဘၣ်. အဃိသတးန့ၣ် ပှၤလၢအမၤသံနဖိမုၣ်တဂၤအံၤ ပဘၣ်ယိၣ်လၢပဖီၣ်တချုးဘၣ်ဒၣ်လီၤ. အဃိသတးန့ၣ်ဒၣ်လီၤ, မံလိဧၢ, ပၢၤနသး, ပှၤမၤသံတၢ်န့ၣ် ယသ့ၣ်ညါယုာ်, သဝီလၢာ်န့ၣ်တဖျၢၣ်န့ၣ် အမၤသံယဖိမုၣ်လီၤ. ဖ ဖဲမုၢ်ကၢၤလီၤ ယဖိမုၣ်နီၤ တဲပျၢ်ယၤ, ပှၤဟဲဆှၢမံၤအီၣ်စၢ်လၢလါစၢ်အိၣ်တဂၤန့ၣ်မး, ပှၤတဂၤန့ၣ်လီၤ အမၤသံယဖိမုၣ်န့ၣ်, ဖိမုၣ်ဧၢ, ဖိမုၣ်နီၤ. မံလိ, မ့တမ့ၢ်ဘၣ်န့ၣ် နတဘၣ်ဟးတဲကြီတၢ်ဘၣ်နီၤ. ခီဖျိလၢသဝီသးပှၢ်တဲအီၤဒ်န့ၣ်အဃိသတးန့ၣ်နီၤ မံလိန့ၣ် တတဲတၢ်နီတမံၤလၢၤဘၣ်. ဘၣ်ဆၣ်သနာ်က့န့ၣ် ဟီၣ်ကိးပသူဝဲဒၣ်လၢ ဟီၣ်ဟ့သးလၢအဖိမုၣ်အကၠိၣ်ကပၤန့ၣ်လီၤနီၤ. မံလိတဂၤ တက့ၤလၢသဝီပူၤလၢၤဘၣ်, ဆ့ၣ်နီၤဟီၣ်ဝဲဒၣ်ဖဲအဖိမုၣ်နုၢ်နုၢ်ဝ့အကၠိၣ်ကပၤန့ၣ် သီတနၤကျၢၤန့ၣ်လီၤ. ပှၤသဝီဖိသၢဂၤလွံၢ်ဂၤန့ၣ် အိၣ်ခိးဝဲဒၣ်မံလိန့ၣ်လီၤနီၤ. တုၤဃီၤလၢမုၢ်ဝါထီၣ် 5 နၣ်ရံၣ်မး, ယဲသ့ၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဟဲတုၤလီၤဒုန့ၣ်နီၤ, မၤကွၢ်ဆဲးကွၢ်ဝဲဒၣ်, စံးစ့ကွၢ်ဝဲဒၣ် နုၢ်နုၢ်ဝ့အကၠိၣ်အံၤန့ၣ်လီၤနီၤ. ဖဲတဘူးတယံၤဒီးနုၢ်နုၢ်ဝ့အကၠိၣ်ဘၣ်န့ၣ်နီၤ, ပှၤထၢန့ၢ်ဝဲဒၣ် ပှၤဃုထံၣ်ဝဲဒၣ် နၢ်ကုအတိၤတကပၤန့ၣ်လီၤ. လၢနၢ်ကုအတိၤတကပၤအံၤအလိၤန့ၣ် အိၣ်ဝဲဒၣ်ဒီးနၢ်ဒံးဖိတခိၣ်န့ၣ်လီၤ. တၢ်တခါအံၤန့ၣ် ပကဘၣ်ပာ်အီၤလၢသဲၣ်သ့ၤ, အဃိသတးန့ၣ်န့ၣ် ပကပၢၤဃာ်အီၤတကၠိၢ်ဖိ, တၢ်ခဲလၢာ်အမူးသ့ၣ်နၤသ့ၣ်မ့ၢ်ဖျါထီၣ်က့ၤန့ၣ် ပကက့ၤဟ့ၣ်က့ၤနသုလီၤနီၤ, ပကက့ၤဟ့ၣ်က့ၤနၤလီၤယၤဒီးနီၤ. ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တဲဝဲဒၣ်မံလိဒ်န့ၣ်န့ၣ်လီၤ. မံလိတဂၤ ကွၢ်ဝဲဒၣ်နၢ်ကုအတိၤတခီအံၤဒီး လၢနၢ်ကုအတိၤတခီအံၤအလိၤ ထူဖိတက့ဖိန့ၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် မံလိတဂၤ, ဖိမုၣ်နီၤ, ဖိမုၣ်နီၤ နုၢ်နုၢ်ဝ့ဧၢ, မိၢ်မိၢ်တၢ်ကမၣ်လီၤ, မိၢ်မိၢ်တၢ်ကမၣ်လီၤ. ဖိမုၣ်နီၤ မိၢ်မိၢ်မၤသံနၤလီၤ. ခီဖျိလၢမိၢ်မိၢ်ဒုးဒံးဒီးဘၣ်နၤနၢ်ဒံးတခိၣ်အံၤအဃိသတးန့ၣ် ဖိမုၣ်နီၤဘၣ်သံလီၤ. ဖိမုၣ်ဧၢ, မိၢ်မိၢ်မၤသံနၤလီၤ. ယတၢ်ကမၣ်လီၤ, ယတၢ်ကမၣ်လီၤ. တုၤလၢပှၤဆဲးကွၢ် ပှၤစံးစ့ကွၢ်နီၤ အကၠိၣ်အံၤန့ၣ်နီၤ ဝံၤခဲလၢာ်ခဲဆ့ဘျီဒုန့ၣ် ပှၤဃုသ့ၣ်ညါက့ၤတၢ်ဂ့ၢ်တၢ်ကျိၤနီၤ ပှၤလူၤသမံသမိးအံၤခဲလၢာ်ခဲဆ့န့ၣ် ဒ်သိး နုၢ်နုၢ်ဝ့တဲပၠးအမိၢ်အသိးန့ၣ်လီၤနီၤ, တဲပၠးအမိၢ်မံလိအသိးန့ၣ်လီၤနီၤ. ပှၤလၢမၤသံအီၤန့ၣ်နီၤ မ့ၢ်ဝဲဒၣ် ပှၤသဝီဖိလၢန့ၣ်တဖျၢၣ် လၢအဟဲဆှၢမံၤအီၣ်စၢ်နီၤ ဝဲသ့ၣ်တဖၣ်လၢကိးသၣ်နၤအံၤအိၣ်န့ၣ်လီၤ. တုၤလၢပှၤဖီၣ်အီၤချုးလီၤဒုန့ၣ်နီၤ ပှၤတဂၤန့ၣ် အၢၣ်လီၤတူၢ်လိာ်ဝဲဒၣ်အတၢ်ကမၣ်န့ၣ်လီၤ. ပှၤတဂၤန့ၣ် အမံၤမ့ၢ်ဝဲဒၣ်လၢကိးသၣ်နၤအံၤန့ၣ်လီၤ. ကိးသၣ်နၤအံၤန့ၣ် တဲဒၣ်ယတၢ်အိၣ်မူတစိၤယသးအံၤန့ၣ် ယတထံၣ်ဘၣ် ယတတိၢ်ဘၣ်တၢ်ကါအံၤနီတဘျီဘၣ်. ယဒီတိၤအနၢ်ကုဘျီ ယဟံးန့ၢ်အနၢ်ဒံးဘျီဒုန့ၣ်နီၤ, ဖဲယမံဆၢကတီၢ်န့ၣ် အဟဲတွံၢ်ယခီၣ်ဘျီဒုန့ၣ် အတဲယၤလၢ ဟဲကၠီၤက့ၤယနၢ်ဒံး, ဟဲကၠီၤက့ၤယနၢ်ဒံး တဲဝဲဒၣ်. လၢယလီၢ်ခံန့ၣ် ယမၤသံဃာ်အီၤအကၠိၣ်န့ၣ် ဟဲလီၤဃံၤဝဲဒၣ်လၢယကပၤထီဘိန့ၣ်လီၤ. နုၢ်နုၢ်ဝ့န့ၣ် ခီဖျိလၢအသးဘီၣ်ဒံးက့ၤ ဘျီဒုန့ၣ်နီၤ အသးန့ၣ်အိၣ်ဝဲဒၣ်လၢအနၢ်ဒံးန့ၣ်လီၤနီၤ. ဘၣ်မနုၤဃိလဲၣ်, လၢအမိၢ်တဲဃာ်အီၤလၢတမ့ၢ်နတၢ်ဘၣ်နီၤ, ကဲဝဲဒၣ်နပုၢ်တၢ်နီၤ, နပုၢ်မ့ၢ်ထီၣ်တပှဲၤခဲကိာ်န့ၣ်ယါ, မိၢ်မိၢ်ကဆါကွံာ်ယါဒီး အဝဲဒံးနာ်က့ၤသ့ၣ်န့ၣ် ဒံးဝဲဒၣ်လၢတၢ်ကိၢ်တၢ်ဂီၤပူၤလီၤယၤဒီးနီၤ. ပှၤမၤဘူၣ်ထီၣ်အီၤ ပှၤယံၤစဲၣ်ဆၣ်တယါနၤနီၤ, ပှၤထုကဖၣ်သးကမီၤန့ၢ်အီၤတၢ်နီၤ, ပှၤပ့ၤဝဲဒၣ်သီခါသ့ၣ်မနုၤသ့ၣ်ယါဒီး ပှၤမၤဘူၣ်မၤဘါန့ၢ်အီၤတၢ်ဝံၤခဲလၢာ်လံ ဘၣ်ဆၣ်သနာ်က့န့ၣ်နီၤ, နုၢ်နုၢ်ဝ့တဂၤတစိၤတလိၤဒံးဘၣ်. တုၤလၢအခါအံၤန့ၣ် နုၢ်နုၢ်ဝ့တဂၤ ဟးက့ၤဝဲဒၣ်လၢအမိၢ်ဟံၣ်မဲာ်ညါဒီး ပှီၢ်ဝဲဒၣ်အမိၢ်ဟံၣ်မဲာ်ညါကြဲးဒီး ကိးဝဲဒၣ်အမိၢ်မံလိဒံးန့ၣ်လီၤနီၤ. မ့မ့ၢ်လၢမံလိတခီန့ၣ်နီၤ, ပျံၤန့ၣ်တဲတဂ့ၤ, မ့ၢ်သ့ၣ်ညါဝဲဒၣ်လၢအဖိမုၣ်ဟးက့ၤပှီၢ်ကြဲးလံန့ၣ် မံလိတဂၤ မဲာ်ထံမဲာ်နိလီၤဒီး ဟီၣ်ဟ့သးမးမးန့ၣ်လီၤနီၤ. ဖိမုၣ်ဧၢ, မိၢ်မိၢ်ဖိမုၣ်, ဖိမုၣ်နီၤ, မိၢ်မိၢ်ဖိမုၣ်, မိၢ်မိၢ်တၢ်ကမၣ်လီၤ, မိၢ်မိၢ်ဖိမုၣ်နီၤဧၢ. ပူၤကွံာ်ဝဲဒၣ်လၢအလါလၢအနံၣ်လံ, ဘၣ်ဆၣ်သနာ်က့န့ၣ်နီၤ, မ့ၢ်တုၤဃီၤလၢမုၢ်နၤခီန့ၣ်နီၤ, ပှၤသဝီဖိသ့ၣ်တဖၣ်န့ၣ် နၢ်ဟူဘၣ်ဝဲဒၣ် မံလိအတၢ်ဟီၣ်အံၤန့ၣ်နီၤ တလီၤဆီဘၣ်လၢပှၤသဝီဖိသ့ၣ်တဖၣ်အဂီၢ်လၢၤဘၣ်. မုၢ်ကအိၣ်ဝဲတနံၤနံၤဒုး မံလိတဂၤ ဟီၣ်ကပတုာ်လီၤန့ၣ် ပှၤသဝီဖိသ့ၣ်တဖၣ်န့ၣ် ဆၢမုၢ်လၢ်ဝဲဒီး ဆၢထံၣ်ဘၣ်ဝဲန့ၣ်လီၤ. မ့ၢ်တၢ်တဲဖိတယုၢ်န့ၣ် ကတၢၢ်အံၤဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်လၢဒိကနၣ်ဘၣ် Rain Gold Karen Story Channel အံၤန့ၣ်လီၤ. မ်နသုကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢအမုာ်.